ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မၤကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် ယကတဲကတၢၢ်က့ၤ နီၢ်ထူခၣ်ဒီးမ့ၣ်အူဒၢလၢနဟ့ၣ်လီၤယၤအကတၢၢ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်နီၢ်ထူခၣ်တၢ်အိၣ်သးဘျီဒုဒီး အဝဲသ့ၣ် မၤဘူးနီၢ်ထူခၣ်တဘူၣ်အါအါဘၣ်. အဝဲသ့ၣ်ဆိကမိၣ်လၢနီၢ်ထူခၣ်န့ၣ် မ့ၢ်အမ့ၢ်ပှၤကညီက့ဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်ဖိးနုာ်ဟီဧါ, မ့ၢ်တၢ်ထီၣ်ဒိးတမံၤမံၤဟီဧါ. ဖဲန့ၣ်ပှၤသဝီဖိသ့ၣ်န့ၣ်နီၤ ကးကွၢ်ဝဲဒၣ်နီၢ်ထူခၣ်လၢ နီၢ်ထူခၣ်, မ့ၢ်နနီၣ်ဘၣ်တၢ်ခဲလၢာ်ခဲဆ့က့ဧါ. နီၣ်ဘၣ်ဝဲယၤ, တၢ်အံၤန့ၣ် ယသဝီ, ယဟံၣ်, ဖဲမဟါတနံၤန့ၣ် ယလဲၤဘီအီၣ်ဘီၣ်, ယဘီအီၣ်ဘီၣ် ယခီၣ်တပျၢ် ယလီၤတဲာ်ဘျီဒုန့ၣ်, တနံၤညါအံၤ ယဟးက့ၤတုၤယၤဒီး မ့မ့ၢ်လၢပှၤဒူဖိသဝီဖိဒီး နီၢ်ထူခၣ်အမိၢ်သ့ၣ်ဟီဒုန့ၣ် အတၢ်လီၤဆီဘၣ်ဝဲသ့ၣ်က့နီၤ, ကလဲၤဟီလဲၤယၤဒီးနီၤ, တမ့ၢ်ဘၣ်, နလီၤမၢ်ဒၣ်အံၤတမ့ၢ်တသီဘၣ်. ဖိမုၣ်, နလီၤမၢ်ဒၣ်အံၤန့ၣ် ပှဲၤထီၣ်တလါလံ. တုၤလၢပှၤဒူဖိသဝီဖိဒီး အမိၢ်သ့ၣ်တဲပျးအီၤဒ်န့ၣ်ဘျီဒုန့ၣ်နီၤ, နီၢ်ထူခၣ်န့ၣ် လီၤဆီဘၣ်အီၤက့, မ့မ့ၢ်လၢအကစၢ်ကျိၤကျါဟီဒုန့ၣ် အလဲၤလၢပှၢ်ပူၤဘီအီၣ်ဘီၣ် အလီၤတဲာ်ဘျီဒုန့ၣ် ပိာ်ခွါဖိတဂၤန့ၣ် တၢ်မၤစၢၤအီၤ, အဟးက့ၤလၢကျဲလီၤဒုန့ၣ် အဟးက့ၤခီထံဒီးထံဆူၣ်ဘျီဒုန့ၣ် အသးပ့ၤနီၣ်သးလၢထံကၢၢ်နံၤဒီးပှၤဟဲထံၣ်န့ၢ်အီၤ, တနၤဃီဃီလီၤမးနီၤ, အံၤမုၢ်ဝါထီၣ်ဒီး ဟးက့ၤတုၤလၢဟံၣ်လီၤယၤဒီး ဘၣ်ဆၣ်သနာ်က့ မ့မ့ၢ်လၢအမိၢ်ဒီးပှၤဒူဖိသဝီဖိသ့ၣ်ဟီဒုန့ၣ် တဲပျးအီၤလၢ အလီၤမၢ်ဒၣ်အံၤန့ၣ် ပှဲၤထီၣ်တလါလံအဃိသတးဒီး နီၢ်ထူခၣ်န့ၣ်နီၤ ကဲထီၣ်တၢ်လီၤဆီလၢအဂီၢ်က့, အလီၤမၢ်ဒၣ်အံၤန့ၣ် မ့မ့ၢ်လၢအကစၢ်ဂီၢ်ဒု တသီလီၤယၤဒီး မ့မ့ၢ်လၢပှၤသဝီဖိသ့ၣ်အဂီၢ်ဟီဒုန့ၣ် အလီၤမၢ်ဒၣ်အံၤန့ၣ် န့ၢ်တလါလံ. နီၢ်ထူခၣ်န့ၣ် အဆိကမိၣ်ထီၣ်ကဒီးလၢ မ့ၢ်ကၢ်န့ၣ်န့ၣ် မ့မ့ၢ်လၢအဝဲသ့ၣ်အိၣ်တသီန့ၣ်နီၤ လၢပအိၣ်န့ၣ် တလါညါယၤဒီး မ့မ့ၢ်အဝဲသ့ၣ်အိၣ်ခံသီန့ၣ် လၢပအိၣ်အံၤခံလါ. နီၢ်ထူခၣ်န့ၣ် အဝဲအတိၢ်န့ၢ်ဃာ်ဝဲဒၣ်ကၢ်န့ၣ်ဃဲယၤဒီးနီၤ အဝဲမၤနီၣ်ဃာ်ဝဲဒၣ်ကၢ်န့ၣ်ဃဲ ဘျီဒုန့ၣ်နီၤ မ့ၣ်အူဒၢတဖျၢၣ်အံၤ နီၢ်ထူခၣ်အဲၣ်ဝဲဒၣ်ဒိၣ်မး. နီၢ်ထူခၣ် လဲၤက့ၤဖဲလဲၣ်မ့ၢ်ဂ့ၤန့ၣ်နီၤ ဟးကၠီၤဝဲဒၣ်ဒီးမ့ၣ်အူဒၢတဖျၢၣ်အံၤထီဘိန့ၣ်လီၤ. မ့ၢ်ဘၣ်တဲန့ၣ်နီၤ မ့ၣ်အူဒၢတဖျၢၣ်အံၤ အိၣ်ဝဲဒၣ်လၢနီၢ်ထူခၣ်အလိၤထီဘိန့ၣ်လီၤ. နီၢ်ထူခၣ်လဲၤတကၠိၢ်ဂ့ၤတကၠိၢ်ဂ့ၤန့ၣ် ဟးကၠီၤဝဲဒၣ်ဒီးမ့ၣ်အူဒၢတဖျၢၣ်အံၤ တလီၢ်လီၢ်အဃိသတးန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်လီၤဆီထီၣ်ဘၣ်အီၤက့ၤ. နီၢ်ထူခၣ်တဂၤအံၤ မ့ၢ်မ့ၢ်ပှၤကညီက့ဧါ, မ့ၢ်အခိၣ်နူာ်ဘၣ်ဒိဟီဧါ, စးထီၣ်လၢအလီၤမၢ်ဝံၤအဟးက့ၤ, စးထီၣ်လၢအလီၤမၢ်ဝံၤအဟးက့ၤတုၤအံၤန့ၣ် တလီၤဂာ်ကၢ်သိးဒီးအပူၤကွံာ်လၢညါလၢၤဘၣ်ယၤဒီးနီၤ, နသုကွၢ်ပၠးဝဲတထံၣ်ဧါ, မုၢ်ဆါခီဒီးဟးကၠီၤဒီးမ့ၣ်အူဒၢ, မုၢ်နၤခီဒီးဟးကၠီၤဒီးမ့ၣ်အူဒၢ, ဟးဝံဝဲဒၣ် ဟးကၠီၤဝဲဒၣ်အမ့ၣ်အူဒၢတဖျၢၣ်န့ၣ် မးမးလီၤမၢ်. အမ့ၣ်အူဒၢတဖျၢၣ်န့ၣ်မ့ၢ် အကမၤက့မနုၤဒ်လဲၣ်ယၤဒီး မ့မ့ၢ်လၢနီၢ်ထူခၣ်ဟီဒုန့ၣ် ပှၤတဲဒ်လဲၣ်ဒ်လဲၣ်ဂ့ၤနၤအံၤသ့ၣ်န့ၣ် တကနၣ်ဃုာ်ဘၣ်, တဆွံလီၤလၢအခိၣ်နူာ်ပူၤက့ဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် တုၤဒၣ်လဲာ်လၢနီၢ်ထူခၣ်အမိၢ်ဘၣ်န့ၣ် တဲအီၤလၢ ဖိမုၣ်ဧၢ, မိၢ်မိၢ်ကွၢ်နၤန့ၣ်ဖးယံာ်လံယၤဒီးနီၤ, စးထီၣ်လၢနဟးက့ၤတုၤ, နဟးက့ၤကၠီၤဃုာ်ဒီးမ့ၣ်အူသိဒၢတဖျၢၣ်အံၤ, မ့ၢ်နကမၤက့မနုၤဒ်လဲၣ်ယၤဒီးနီၤ, နဟးတကၠိၢ်ဂ့ၤတကၠိၢ်ဂ့ၤ, နလဲၤတကၠိၢ်ဂ့ၤတကၠိၢ်ဂ့ၤ, ဘၣ်မနုၤဃိလၢနဘၣ်ဟးကၠီၤညီ တဘၢဘှဲညါလဲၣ်. ဖိမုၣ်ဧၢ, နမၤထီၣ်နသးတခါအံၤယၤ, ပှၤကိးဝဲလံ. ပှၤဘၣ်တနီၤနီၤတဲဝဲဒၣ်လၢမ့ၢ်နဖိမုၣ်န့ၣ် မ့ၢ်ကလဲၤဟီလဲၣ်, မ့ၢ်ဘၣ်တၢ်တမံၤမံၤဟီဧါ, ပှၤဟဲကးယၤတဘျုးဂၤလံ. နမ့ၢ်ဟးကၠီၤဘၣ်သးဒီးဖိမုၣ်, ဟးကၠီၤဘၣ်လၢမုၢ်နၤတၢ်ခံးအဆၢကတီၢ်မးမး, ထံလီၤခီၣ်ထံးသ့ၣ်မနုၤသ့ၣ်အဂီၢ်ယၤဒီး, အခါအံၤ မုၢ်ဆါခီလံတက့ၢ်အီၤဒီး နဟးကၠီၤအဃိသတးန့ၣ် ကဲထီၣ်တၢ်ဆိကမိၣ်လၢ ပှၤဃၣ်ဃၢၤအဂီၢ်က့ၤယၤဒီးဖိမုၣ်. မ့မ့ၢ်လၢနီၢ်ထူခါအီၤဒုန့ၣ် တဲက့ၤအမိၢ်လၢ ကဲထီၣ်တၢ်ဆိကမိၣ်ဒီးကဲထီၣ်ဒၣ်ဝဲမးမး, တမ့ၢ်ပလဲၤမၤဘၣ်အဝဲသ့ၣ်တၢ်နီတမံၤဒီး, မ့မ့ၢ်လၢနီၢ်ထူခါအမိၢ် မုၢ်အါထူအီၤဒုန့ၣ် တတဲလၢအဖိမုၣ်တၢ်နီတမံၤလၢၤဘၣ်ဒီး အိၣ်ဂ့ၤဝဲဒၣ်ဃဲးန့ၣ်လီၤနီၤ. မ့ၢ်တုၤလီၤလၢမုၢ်နၤခီန့ၣ် နီၢ်ထူခါဒွဲၣ်ကပီၤထီၣ်မ့ၣ်အူဒၢတဖျၢၣ်အံၤဘျီဒုန့ၣ်နီၤ, နီၢ်ထူခါန့ၣ် အဝဲကွၢ်ဝဲဒၣ်ဒီးအမ့ၣ်အူဒၢတဖျၢၣ်အံၤ နီၢ်ထူခါ ပှဲၤဝဲဒၣ်ဒီးတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်လီၤ. တၢ်အံၤ ပိာ်ခွါဖိလၢအမၤစၢၤယၤတဂၤန့ၣ် အခါအံၤန့ၣ် မ့ၢ်အအိၣ်လၢတၢ်ပူၤဖျဲးအလီၢ်က့ဧါ, မ့တမ့ၢ်ဘၣ်ဟီဒုန့ၣ် အအိၣ်လၢတၢ်ဘၣ်ယိၣ်အလီၢ်ဟီဧါ, မ့တမ့ၢ်ဘၣ်ဟီဒုန့ၣ် တၢ်အံၤမ့ၢ်ပှၤဖီၣ်အီၤချုးလံဧါ, မ့ၢ်ပှၤမၤဒၢၣ်မၤလီၤအီၤ, မ့ၢ်ပှၤမၤဆူးမၤဆါအီၤက့ဧါ ယၤဒီးနီၤ. ခီဖျိလၢအံၤအဃိန့ၣ် မ့ၣ်အူဒၢအကစၢ်ပိာ်ခွါဖိတဂၤအံၤ ဘၣ်တူၢ်တၢ်နးတၢ်ဖှီၣ်လၢယဃိလံဧါ ယၤဒီးနီၤ, ဘၣ်တူၢ်တၢ်နးတၢ်ဖှီၣ်လၢယဂီၢ်လံဧါ ယၤဒီး. နီၢ်ထူခါန့ၣ် အမံတန့ၢ်ဘၣ်, အသးတမုာ်ဘၣ်နီၤ. စးထီၣ်လၢအက့ၤတုၤလၢအဟံၣ်အသဝီန့ၣ် အဝဲကွၢ်မ့ၣ်အူဒၢတဖျၢၣ်အံၤလီၤဒုန့ၣ် အဆိကမိၣ်ထီၣ်ဝဲဒၣ်ထီဘိလီၤ. မ့ၢ်အံၤလီၤဒုန့ၣ်နီၤ အဝဲ မ့ၣ်အူဒၢတဖျၢၣ်အံၤန့ၣ် မ့ၢ်အိၣ်ဒီးအီၤ မ့ၢ်အိၣ်လၢအကပၤန့ၣ် နီၢ်ထူခါန့ၣ် အတူၢ်ဘၣ်ဝဲဒၣ်ကၢ်သိးဒီး မ့ၣ်အူဒၢကစၢ်ပိာ်ခွါဖိတဂၤအံၤ အတၢ်အိၣ်လၢအကပၤန့ၣ်လီၤ. တူၢ်ဘၣ်ဝဲဒၣ်လီၤဂာ်ကၢ်သိးဒီး တၢ်လဲၤတၢ်က့ၤဒဲးအီၤ တၢ်အိၣ်လၢအဃၢၤထီဘိန့ၣ်လီၤ. တူၢ်ဘၣ်ဝဲဒၣ်ကၢ်သိးဒီး အသးသ့ၣ်တဖၣ်န့ၣ် အကလၢၤဘၣ်အီၤမးနီၤ, လီၤဂာ်ကၢ်သိးဒီး တၢ်အိၣ်ခိးကွၢ်ထွဲ တၢ်အံးထွဲကွၢ်ထွဲအီၤတခါခါယၤဒီးနီၤ. အဃိသတးဒီးနီၢ်ထူခါန့ၣ်နီၤ အဝဲကွၢ်ဝဲဒၣ်ဒီးမ့ၣ်အူဒၢတဖျၢၣ်အံၤဒီး ဘၣ်ယိၣ်ဒၣ်လၢ မ့ၣ်အူဒၢကစၢ်ပိာ်ခွါဖိတဂၤအံၤအဂီၢ်ဒိၣ်မးန့ၣ်လီၤနီၤ. တၢ်အံၤယဘၣ်မၤဒ်လဲၣ်, ပှၤဖီၣ်အီၤမ့ၢ်ချုးဒုး မ့ၢ်ပှၤကမၤသံအီၤဟီဧါ, ခွံတလါ ခွံတလါ, ယဟးက့ၤတုၤလၢယသဝီအံၤန့ၣ် ပှဲၤထီၣ်ခံလါလံ. ပှဲၤထီၣ်ခံလါလံဒုး မ့မ့ၢ်လၢ မ့ၣ်အူဒၢဖိအကစၢ်တဂၤအံၤ အဝဲသ့ၣ်တၢ်အိၣ်တၢ်ဆိးအလီၢ်န့ၣ်ဒုး ကဘၣ်ခံသီဒံးလီၤယၤဒီးနီၤ. နီၢ်ထူခါန့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်လီၤဒုးန့ၣ် တၢ်အံၤမ့ၢ်ယကဘၣ်လဲၤဃုအီၤဒ်လဲၣ်, မ့ၢ်ကၢ်သိးဒီးယကထံၣ်လိာ်သး ယကန့ၢ်ထံၣ်လိာ်သးဒီးအီၤအဂီၢ်န့ၣ် မ့ၢ်ယကဘၣ်မၤဒ်လဲၣ်ယၤဒီးနီၤ. နီၢ်ထူခါန့ၣ် ဃုကျဲဒီးဆိကမိၣ်ဝဲဒၣ်နၤအံၤသ့ၣ်န့ၣ် ဆိကမိၣ်တထီၣ်ဘၣ်, ဆိကမိၣ်တုၤလၢမုၢ်ဝါထးနၤအံၤသ့ၣ်န့ၣ် ဆိကမိၣ်တထီၣ်ဘၣ်နီၤ. မ့ၢ်ဘၣ်မၤက့ၤဒ်လဲၣ်ဒ်အံၤ, ယမ့ၢ်သ့ၣ်ညါဘၣ်လၢ ပှၤဖီၣ်အီၤမ့ၢ်ချုးနၤအံၤသ့ၣ်န့ၣ် ပှၤမ့ၢ်တမၤအီၤတၢ်နီတမံၤဘၣ်, အမ့ၢ်က့ၤအိၣ်ဘၣ်လၢ အကစၢ်ဒူကစၢ်သဝီမုာ်မုာ်ခုၣ်ခုၣ်န့ၣ် တဘၣ်တၢ်နီတမံၤဘၣ်ယၤဒီးနီၤ. မ့တမ့ၢ်ဘၣ်ဟီဒုန့ၣ် တၢ်အံၤမ့ၢ်ပှၤဖီၣ်ချုးလီၤဒုန့ၣ် မ့ၢ်ပှၤမၤဒၢၣ်မၤလီၤအီၤက့ဧါနီၤ, ပှၤမၤဆူးမၤဆါအီၤက့ဧါ, မ့ၢ်ပှၤပျိးတံၢ်ဃာ်အီၤက့ဧါ, မ့တမ့ၢ်ဘၣ်ဟီဒုန့ၣ်နီၤ အဘၣ်ယိၣ်တၢ်ဒိၣ်ကတၢၢ်န့ၣ် မ့ၢ်ပှၤမၤသံကွံာ်လံဧါ ယၤဒီးနီၤ. နီၢ်ထူခါန့ၣ် အဝဲဆိကမိၣ်တၢ်သ့ၣ်တဖၣ်န့ၣ်လီၤ. ကွၢ်လီၤဒီးမ့ၣ်အူဒၢဖိတခီခီဒီး ယကဘၣ်မၤဒ်လဲၣ်, ယကဘၣ်မၤဒ်လဲၣ်, ကၢ်သိးဒီးယကန့ၢ်ထံၣ်လိာ်ဘၣ်သးဒီး မ့ၣ်အူဒၢအကစၢ်ပိာ်ခွါဖိတဂၤအံၤအဂီၢ်န့ၣ် မ့ၢ်ယကဘၣ်မၤဒ်လဲၣ်ဟီလဲၣ် ယၤဒီးနီၤ. ဘၣ်တနံၤန့ၣ် နီၢ်ထူခါဒီးအမိၢ်ဒီးအမုၢ်ဂၤ အဝဲသ့ၣ်သၢဂၤ ဖီတ့ၢ်အီၣ်သကိးလီၤဒုန့ၣ် အီၣ်သကိးမ့ၤဧါဒီးနီၤ. တဘျီညါအံၤ နီၢ်ထူခါအမိၢ် အတၢ်အိၣ်ဆူၣ်အိၣ်ချ့ဟဲဂ့ၤထီၣ်က့ၤတစဲးဖိ, ဟူးကဲဂဲၤကဲထီၣ်က့ၤလံယၤဒီးနီၤ. ဖီအီၣ်တ့ၢ်အီၣ်တၢ်သ့ၣ်မနုၤသ့ၣ် ကဲထီၣ်တစဲးတမှဲၤလံက့ၤ တကးသိးဒီးအပူၤကွံာ်လၢညါလၢၤဘၣ်ယၤဒီးနီၤ. စးထီၣ်ဖဲနီၢ်ထူခါဟးက့ၤတုၤဝံၤအလီၢ်ခံန့ၣ်ယၤဒီး နီၢ်ထူခါအမိၢ်မုၢ်ဂၤထူန့ၣ် အိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဆူၣ်အိၣ်ချ့ထီၣ်က့ၤတၢ်အံၤန့ၣ်နီၤ, လၢသတူၢ်ကလာ်အတီၢ်ပူၤလီၤ. အိၣ်ဆူၣ်အိၣ်ချ့ထီၣ်က့ၤကယီကယီကယီ အခါအံၤန့ၣ် ဟူးကဲဂဲၤကဲဂဲၤဆၢထၢၣ်ကဲမးနီၤ, ဖီမ့ၤဖီထံသ့ၣ်မနုၤသ့ၣ်ကဲထီၣ်လံ, ဖံးတၢ်မၤတၢ်လၢဟံၣ်ပူၤဃီပူၤ ကဲထီၣ်လံယၤဒီးနီၤ. နီၢ်ထူခၣ်ဒီဖိမိၢ်ဒီးမုၢ်ဂၤသ့ၣ်တဒူၣ်အံၤန့ၣ်နီၤ အဝဲသ့ၣ်သၢဂၤအံၤန့ၣ် အဝဲသ့ၣ်အီၣ်သကိးမ့ၤ အီၣ်ဝံသကိးမ့ၤလၢတၢ်သူၣ်ခုသးခုပူၤယၤဒီးနီၤ လၢတၢ်နံၤတၢ်အ့ပူၤ အဝဲသ့ၣ်အီၣ်မ့ၤအီထံလီၤဒုန့ၣ်နီၤ မ့မ့ၢ်လၢနီၢ်ထူခၣ်အီၤဒုန့ၣ် အီၣ်မ့ၤတခီခီဒီး မ့ၣ်အူဒၢတဖျၢၣ်န့ၣ် အပာ်ဃာ်လၢ အကပာ်ဘူးတၢ်တံၢ်လီၤယၤဒီးနီၤ. အမုၢ်ဂၤမ့ၤလၢာ်လီၤဒုန့ၣ် အမုၢ်ဂၤဟူးထီၣ်ဒ်သိးဒီး ကလဲၤဘုးအါထီၣ်မ့ၤဧါဒီး အမုၢ်ဂၤဟူးထီၣ်လဲၤဘုးအါထီၣ်မ့ၤဝံၤဟးက့ၤတုၤလီၤဒု မၤသး မ့ၣ်အူသိဒၢတဖျၢၣ်အံၤန့ၣ် အအိၣ်ဒၣ်အိၣ်လၢနီၢ်ထူခၣ်ကပၤနၤအံၤသ့ၣ်န့ၣ် အဝဲကက့ၤဆ့ၣ်နီၤကဒါအံၤန့ၣ် တၢ်တိၢ်အါယၤဘၣ်မးနီၤ. အိၣ်နီၤသးဒီးမ့ၣ်အူဒၢတဖျၢၣ်အဃိသတးဒီး နီၢ်ထူခၣ်အမုၢ်ဂၤန့ၣ် ကၠီၤထီၣ်မ့ၣ်အူသိဒၢတဖျၢၣ်အံၤဘျီဒုန့ၣ် တစးတပိၢ်ယံၣ်ဘၣ်မးနီၤ တတဲတပိၢ်တၢ်နီတမံၤဘၣ်ဘျီဒုန့ၣ် အဝဲကၠီၤထီၣ်မ့ၣ်အူသိဒၢတဖျၢၣ်အံၤဘျီဒုန့ၣ် အဝဲ သုးယံၤထီၣ်ဝဲဒၣ်တစဲးဖိယါဒီးနီၤ ပာ်ယံၤထီၣ်ဒီး နီၢ်ထူခၣ်တစဲးဖိယါဒီး ဖဲလၢအဖီၣ်ထီၣ်နီၢ်ထူခၣ်မ့ၣ်အူဒၢ ဒီး အပာ်ယံၤထီၣ်မ့ၣ်အူသိဒၢတဖျၢၣ်အံၤအဆၢကတီၢ်န့ၣ်နီၤ နီၢ်ထူခၣ် အီၣ်မ့ၤတခီခီဒီး တဲအမုၢ်ဂၤလၢ ဟၢအၢ ဟၢအၢ, ဟဲက့ၤကၠီၤ ဟဲက့ၤကၠီၤယမ့ၣ်အူဒၢလံ, နဖီၣ်ယမ့ၣ်အူဒၢမၤမနုၤလဲၣ်မုၢ်ဂၤ, အိၣ်ဒၣ်ဝဲဖဲယကပၤအံၤ. နီၢ်ထူခၣ်န့ၣ် အတဲအံၤအမုၢ်ဂၤတၢ်အံၤ, အမုၢ်ဂၤနၤအံၤသ့ၣ်န့ၣ် ကနၣ်ထံထီၣ်ညီတၢ်က့ၤနီၤ, အတဲက့ၤအမုၢ်ဂၤတၢ်န့ၣ် လီၤဂာ်ဒ်သိးဒီး မ့ၣ်အူဒၢတဖျၢၣ်အံၤန့ၣ် အတၢ်မ့ၢ်တအိၣ်လၢကပၤဘၣ်န့ၣ်ဘၣ်ဒီး ကသံမးခါခါအံၤလီၤ. ဒီးမဲာ်ကျိၣ်နါကျိၣ်တထံၣ်န့ၣ် တဲမုၢ်ဂၤန့ၣ်မးနီၤ, မုၢ်ဂၤနၤအံၤသ့ၣ်န့ၣ် ဖုးဘၣ်ညီအသးယဲ. ဖဲန့ၣ် နီၢ်ထူခၣ်မုၢ်ဂၤန့ၣ် ကရီကဒါဟံးန့ၢ်က့ၤ မ့ၣ်အူသိဒၢတဖျၢၣ်အံၤဘျီဒုန့ၣ် ကရီကဒါပာ်ဘူးလီၤက့ၤလၢ နီၢ်ထူခၣ်အဃၢၤန့ၣ်လီၤ. နီၢ်ထူခၣ်အမိၢ် ဒီးနီၢ်ထူခၣ်အမုၢ်ဂၤ ဒီးပှၤသဝီဖိတနီၤ ဖဲလၢနီၢ်ထူခၣ်တအိၣ်ဘၣ်ဆၢကတီၢ်န့ၣ် အဝဲသ့ၣ်တဲသကိးတၢ်ဒီး တဲဝဲဒၣ်လၢ တမ့ၢ်ဘၣ်, နီၢ်ထူဧၢ, နဖိမုၣ်နီၢ်ထူခၣ်န့ၣ်န့ၣ် ကလဲၤဟီလဲၣ်, မၤဒီးမ့ၣ်အူဒၢတဖျၢၣ်န့ၣ်, မ့ၣ်အူဒၢတဖျၢၣ်အံၤန့ၣ် မ့ၢ်အမ့ၢ်မ့ၣ်အူဒၢ မုၢ်ဆ့ၣ်ဂီၤဟါဒ်သိးဒီး ပဒွဲၣ်မ့ၣ်အူဒၢသ့ၣ်တဖၣ်န့ၣ်က့ဧါ. ခဲကီး ပဘၣ်ယိၣ်လၢမ့ၣ်အူဒၢတဖျၢၣ်အံၤန့ၣ် ကကဲဘၣ်ဖုး မ့ၣ်အူဒၢတၢ်ဖိတၢ်လံၤတခါခါလၢ အတဂ့ၤတဝါဘၣ်လီၤယၤဒီးနီၤ. မ့မ့ၢ်တၢ်ဖိတၢ်လံၤလၢတဂ့ၤတဝါဘၣ်, မ့မ့ၢ်ပံၤဆံးပံၤဖီတၢ်ဖိတၢ်လံၤတခါခါလၢအိၣ်ဒီးအကစိာ်အကစၢ် အိၣ်ဒီးတၢ်ဝံတၢ်ကလၤ, အိၣ်ဒီးတၢ်မုၢ်ဃၢ်သ့ၣ်မနုၤသ့ၣ်န့ၣ် ပကၠီၤနုာ်လီၤလၢသဝီပူၤတဂ့ၤဘၣ်ယၤဒီး, မ့ၢ်ဘျီဒုန့ၣ် ပဘၣ်ယိၣ်တၢ်လၢ ဖိဒိၣ်မုၣ်နီၢ်ထူခၣ်အဂီၢ်က့ၤ. ခဲကီးမ့ၣ်အူဒၢတဖျၢၣ်အံၤန့ၣ် မ့မ့ၢ်ဘၣ်ဖုးမ့ၣ်အူဒၢလၢ အိၣ်ဒီးအကစိာ်ကစၢ်, မ့ၣ်အူဒၢတဖျၢၣ်လၢအတဂ့ၤတဝါဘၣ်, အိၣ်ဒီးတၢ်မုၢ်ဃၢ်သ့ၣ်ဒီး မ့ၣ်အူဒၢတဖျၢၣ်အံၤ မ့ၢ်မၤကီမၤခဲဘၣ်ဖုး နီၢ်ထူခၣ်တၢ်တမံၤမံၤန့ၣ် ပကဘၣ်မၤဒ်လဲၣ်. အၢဒီး သးပှၢ်ဧၢ, အိၣ်တနံၤပအီၣ်မ့ၤန့ၣ်ဧါ, ယကၠီၤထီၣ်ဘၣ်အမ့ၣ်အူဒၢ ယပာ်ဘၣ်ထီၣ်ဘၣ်န့ၢ်အီၤဒၣ်လီၤ. အတဲပသ့ယၤဒ်န့ၣ် ယဖုးဆၢဖုးမးလီၤ. မ့မ့ၢ်တမီၢ်အံၤဒုး မ့ၣ်အူဒၢတဖျၢၣ်အံၤန့ၣ် တမ့ၢ်မ့ၣ်အူဒၢယိယိဖိဒီး တမ့ၢ်မ့ၣ်အူဒၢမုၢ်ဆ့ၣ်ဂီၤဟါဘၣ်ပၠးလဲၣ်. မ့ၢ်ကၢ်န့ၣ် ပကစၢ်ပၠးဝဲကၢ်အံၤ, ဖဲလၢဖိဒိၣ်မုၣ်နီၢ်ထူခၣ် အတတ့လီၤတိၢ်အခါန့ၣ် ပကပာ်ခူသူၣ်အမ့ၣ်အူဒၢတဖျၢၣ်အံၤ, မ့ၢ်ဘျီဒုန့ၣ် ပကခိးကွၢ်ပၠးဝဲအတၢ်အိၣ်သး မ့ၢ်ကမၤသးဒ်လဲၣ်ယါဒီး ဖဲန့ၣ် နီၢ်ထူခၣ်အမိၢ်ဒီးအမုၢ်ဂၤ ဒီးပှၤသဝီဖိတနီၤဒီး သူၣ်က့သးပှၢ်သ့ၣ်တဖၣ် တဲသကိးတၢ်ဒီး ကူၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. မၤကဒီးလၢခံတနံၤ ဖဲလၢနီၢ်ထူခၣ်တတ့လီၤတိၢ် သးပ့ၤနီၣ်သးအဆၢကတီၢ်န့ၣ်မ့ၢ်နီၤ, အဝဲသ့ၣ်ဟံးန့ၢ်နီၢ်ထူခၣ်မ့ၣ်အူဒၢတဖျၢၣ်အံၤဘျီဒုန့ၣ် အမုၢ်ဂၤန့ၣ်ယါဒီး အမုၢ်ဂၤန့ၣ် ဟံးန့ၢ်နီၢ်ထူခၣ်အဖိဒိၣ်မုၣ် မ့ၣ်အူဒၢဘျီဒု ပာ်ခူသူၣ်ဝဲဒၣ်ဃဲ မ့မ့ၢ်လၢနီၢ်ထူခၣ်အီၤဒုန့ၣ် တတ့လီၤတိၢ်ဒီး တပာ်တတ့ဘၣ်ဝဲဒၣ်က့ဘၣ်. အဆိကမိၣ်ဝဲဒၣ်လၢ အမ့ၣ်အူဒၢန့ၣ် အိၣ်လၢအထၢၣ်ပူၤမးမးလီၤ. ဒီးအဟးဝံဝဲဒၣ်မးမးလီၤဒီးနီၤ. တုၤလၢအမုၢ်ဂၤပာ်ခူသူၣ်တၢ်လီၤဒုန့ၣ် နီၢ်ထူခၣ်န့ၣ် ကၠီသးပူၤကွံာ်န့ၣ်နီၤ, အဝဲ လဲၤဃုအီၣ်ဘီၣ်, လဲၤဃုအီၣ်တၢ်ဒိးတၢ်လၣ်သ့ၣ်ညါဒီး အဝဲလဲၤတၢ်တဘျီညါအံၤ လီၤဂာ်ကၠီသးဒီးတၢ်ဟးပိာ်အခံ, တၢ်ဟးသီၣ်လၢအလီၢ်ခံမးနီၤ. ပှၤဟးသီၣ်လၢအလီၢ်ခံနၤအံၤသ့ၣ်န့ၣ် ပှၤဟးသီၣ်တၢ်အံၤတမ့ၢ်တဂၤဘၣ်. ပှၤဟးသီၣ်တၢ်အံၤလီၤဂာ်ကၠီသးဒီးပှၤဒီဒူၣ်မးနီၤ. ပှၤဟးပိာ်အခံန့ၣ် သီၣ်ညါ ဖြူဖြါ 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 ပှၤဟးထွဲပှၤခီၣ်သီၣ်န့ၣ်မးနီၤ. နီၢ်ထူခၣ်န့ၣ် ဖုးဘၣ်ညီအသးနီၤ. ဟ့, မနုၤဒုးသီၣ်သ့ၣ်တဖၣ်အံၤလဲၣ်ယၤဒီးနီၤ. နီၢ်ထူခၣ်ဖုးဘၣ်သးလီၤဒုန့ၣ် အဝဲတလဲၤဃုလၢတၢ်ဒိးလၢၤဘၣ်. အဝဲလဲၤတဝးလီၤ အဝဲဘျံးခိၣ်လီၤ ဟးက့ၤကဒါက့ၤ. ဟးက့ၤနၤအံၤသ့ၣ်န့ၣ် တၢ်ဟးပိာ်ခံသီၣ်နၤ, တၢ်ထွဲထီၣ်ခီၣ်သ့ၣ်နၤသ့ၣ်န့ၣ် သီၣ်ဒီဒူၣ်ယၤန့ၣ်မးနီၤ. နီၢ်ထူခၣ်န့ၣ် အဝဲပျံၤထီၣ်ဒၣ်က့ၤ, အဝဲပျံၤထီၣ်ဒၣ်ဘျီဒုန့ၣ် အဝဲဟးချ့ထီၣ်က့ၤယၤဒီး အဝဲဟးချ့ထီၣ်ဒီး တၢ်ဟးသီၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် ဟးသီၣ်ချ့ထီၣ်က့ၤ. အဝဲဒ်ဟးချ့ထီၣ် တၢ်ဟးသီၣ် တၢ်ထွဲထီၣ်ခီၣ်သီၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အသီၣ်ဒ်ချ့ထီၣ်က့ၤလီၤ. နီၢ်ထူခၣ် ကွၢ်လီၤလၢအလီၢ်ခံအီၤဒီး တထံၣ်တၢ်နီတမံၤက့ဘၣ်. မၤတဘၣ်လၢၤဘၣ်. နီၢ်ထူခၣ်စံၣ်တထံၣ်န့ၣ်နီၤ, က့ၤစံၣ်ဘိကတုၤထီၣ်လၢအဟံၣ်ဘျီဒုန့ၣ် နီၢ်ထူခၣ်တနၢ်ဟူလၢတၢ်လူၤအီၤသီၣ်လၢၤဘၣ်. တၢ်ထွဲထီၣ်ခီၣ်သီၣ်သ့ၣ်အီၤဒီး အတနၢ်ဟူလၢၤဘၣ်. နီၢ်ထူခၣ်ကရီကဒါထီၣ်လၢဟံၣ်ပူၤလီၤဒုန့ၣ်နီၤ, က့ၤဘျးလီၤအကုဝဲဖၣ်ကပူၤတၢ်နၢၣ်ထံးတတီၤလီၤဒုန့ၣ် နီၢ်ထူခၣ်ဆ့ၣ်နီၤအိၣ်ဘှံးညါဒီး နီၢ်ထူခၣ်ကသါဃိကသါဃဲးလီၤဒုန့ၣ်နီၤ, တၢ်ဘၣ်ဟဲက့ၤစံၣ်တဘိးဘၣ်ဒီး လီၤဘှံးလီၤတီၤယံၤ. တနံၤညါအံၤ မ့ၢ်ယဘၣ်က့မနုၤဒ်လဲၣ်. ယနၢ်ဟူလၢတၢ်ဟးပိာ်ယခံသီၣ်သ့ၣ်တဖၣ်အံၤန့ၣ် မ့ၢ်မ့ၢ်က့ၤဧါ. မ့ၢ်ယနၢ်ဟူတမှံဒၣ်ဟီဧါ. မ့တမ့ၢ်ဘၣ်ဟီဒုန့ၣ် အနီၢ်ကီၢ်ဟီဧါတၢ်အံၤ. ဖဲန့ၣ်အဆၢကတီၢ်န့ၣ် နီၢ်ထူခၣ် အဝဲဖုးလီၤဒုန့ၣ်နီၤ, အနီၣ်ဘၣ်တၢ်တခါ, အနီၣ်ဘၣ်တၢ်တခါန့ၣ် ဖဲလၢအက့ၤဘျးလီၤကစဲးအကုအဆၢကတီၢ်န့ၣ် အဝဲတပာ်တ့ၢ်တ့ၢ်ဘၣ်ဘၣ်မးနီၤ, အမဲာ်ချံဒု လိၤဃီၤလၢကုပူၤတထံၣ်, သနာ်က့သ့ၣ်န့ၣ် အဝဲတပာ်တ့ၢ်တ့ၢ်ဘၣ်အသးဘၣ်. အခါအံၤမး အဝဲပာ်သူၣ်ပာ်သးဘၣ်လၢ ဖဲမုၢ်ကၢၤယဘျးလီၤ ယကုဆၢကတီၢ်န့ၣ်မးနီၤ, မၤသးဒ်သိးဒီး မ့ၣ်အူဒၢတဖျၢၣ်တအိၣ်လၢယကုပူၤလၢၤဘၣ်. မၤသးဒ်သိးဒီးတၢ်လီၤဟိဘၣ်ယၤတခါယၤဒီးနီၤ လၢယကုပူၤန့ၣ်ယၤဒီး နီၢ်ထူခၣ်ဖုးလီၤဒုန့ၣ်နီၤ လၢတၢ်ကရီကဒါပူၤ ဂဲၤဆၢထၢၣ်ကွၢ်အကုန့ၣ်လီၤ. မ့ၢ်ကဲဃဲးယၤဒီးနီၤ, လၢအကုတဒုပူၤအံၤန့ၣ် လၢအကုတဖျၢၣ်ပူၤအံၤန့ၣ် မ့ၣ်အူဒၢတအိၣ်လၢၤဘၣ်. မ့ၣ်အူဒၢလီၤမၢ်လံ. ဟါ, မ့ၣ်အူဒၢ, ယမ့ၣ်အူဒၢ, ယမ့ၣ်အူဒၢလဲၤလီၤမၢ်ဖဲလဲၣ်. ဟါ, နီၢ်ထူခၣ် ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤဖးဒိၣ်လီၤဒုန့ၣ်နီၤ, လီၤဂာ်ဒ်သိးဒီးပှၤပျုၢ်တဂၤအသိးန့ၣ်လီၤ. ယမ့ၣ်အူဒၢ, ယမ့ၣ်အူဒၢမး, မတၤတဂၤ, မတၤတဂၤဟံးယမ့ၣ်အူဒၢလဲၣ်, ဟါ, မတၤတဂၤဟံးယမ့ၣ်အူဒၢလဲၣ်. နီၢ်ထူခၣ်န့ၣ် ကိးပသူထီၣ်ဒီးအကလုၢ်ဖးဒိၣ်လီၤဒုန့ၣ်နီၤ, ဟးဝ့ၤဝီၤလၢဟံၣ်ပူၤလီၤဒုန့ၣ် ဟးဃုကွၢ်တၢ်လၢဟံၣ်ပူၤဟံၣ်ခိၣ်ဟံၣ်ဖီလာ်, မ့ၢ်လၢဆီကပိာ်ပူၤဧါ, လၢဖးကပူၤဧါ ဟးဃုကွၢ်တထံၣ်န့ၣ် နီၢ်ထူခၣ်အဟးဃုအမ့ၣ်အူဒၢလီၤမၢ်အံၤန့ၣ် လီၤပျံၤတၢ်ဒုနီၤ, အမိၢ်လဲၤလၢအမုၢ်ဂၤဟံၣ်ဟးက့ၤတုၤလီၤဒုန့ၣ်နီၤ, မိၢ်, မိၢ်, ယမ့ၣ်အူဒၢမး, နထံၣ်ဘၣ်ယမ့ၣ်အူဒၢနီတထံၣ်ဧါ. အမိၢ်ဟီဒုန့ၣ် တဲက့ၤအီၤလၢ ထံၣ်ဖဲလဲၣ်ဖိမုၣ်, နမ့ၣ်အူဒၢဒီးနပာ်လၢနကပၤထီဘိလီၤတမ့ၢ်ဧါ, အိၣ်ဒီးနၤထီဘိလီၤ, မိၢ်မိၢ်ကလဲၤထံၣ်ဒီးဒ်လဲၣ်. မ့ၢ်ဘၣ်မိၢ်, ယတထံၣ်မ့ၣ်အူဒၢလၢၤဘၣ်, လၢကုပူၤနၤအံၤသ့ၣ်န့ၣ်တအိၣ်ဘၣ်မိၢ်, လၢဟံၣ်တဖျၢၣ်ပူၤအံၤန့ၣ် ယဟးဃုဝးလၢာ်လံ, ယတထံၣ်ဘၣ်မိၢ်. နီၢ်ထူခၣ်န့ၣ်နီၤ လၢတၢ်မဲာ်ကျိၣ်နါကျိၣ်ပူၤန့ၣ် စံးဝဲဒၣ်အမိၢ်ကၢ်န့ၣ်ဘျီဒုန့ၣ်နီၤ, နီၢ်ထူခၣ်န့ၣ် ကိးပသူဒီးကလုၢ်ဖးဒိၣ်န့ၣ်, ဟ့, မတၤတဂၤဟံးယမ့ၣ်အူဒၢလဲၣ်, ဟါ, သုကဘၣ်ဟံးယမ့ၣ်အူဒၢတဂၤဂၤဒၣ်ဟီ, မတၤတဂၤဟံးယမ့ၣ်အူဒၢလဲၣ်. နီၢ်ထူခၣ်န့ၣ်နီၤ တုၤလၢကိးပသူကိးပတီၤ ဒီး လီၤဂာ်ဒ်သိးဒီးပှၤတပံဘၣ်တဂၤမးနီၤ, အဃိသတးဒီးအမိၢ်ကွၢ်တၢ်တၢ်အိၣ်သးအံၤဒုတဂ့ၤလၢၤဘၣ်. သးဖိမုၣ်တဂၤအံၤ အမ့ၣ်အူဒၢလီၤမၢ်တၢ်လီၤဒီး ကဲထီၣ်သးတဘၢဘၢညါလီၤဒု, တၢ်အံၤဒုတၢ်အိၣ်သးတဂ့ၤလၢၤဘၣ်ယၤဒီးနီၤ. နီၢ်တူၢ်ခၣ်အမုၢ်ဂၤဟံၣ်ဒီးအဟံၣ်န့ၣ် အဘၢၣ်စၢၤတယံၤအါယ့ၢ်ဘၣ်, ဘၣ်တကိးကၠိယၤဒီးနီၤ, တကိးကၠိန့ၣ် အဘၢၣ်စၢၤတယံၤယ့ၢ်ဘၣ်ယၤဒီး, တုၤလၢနၢ်ဟူအဖိဒိၣ်မုၣ်နီၢ်ထူခၣ်ကိးပသူသီၣ်လီၤဒုန့ၣ်, အမုၢ်ဂၤနၤအံၤသ့ၣ်န့ၣ် ဟဲတုၤလၢနီၢ်ထူခၣ်ဟံၣ်ဘျီဒု, ကွၢ်တၢ်အိၣ်သးယၤဒီး, ကွၢ်လီၤသးမဲာ်ဒီးနီၢ်ထူခၣ်အမိၢ်ဘျီဒုန့ၣ်, ဘၣ်မၤဒ်လဲၣ်ယၤဒီးနီၤ, တၢ်အံၤဒု တၢ်အိၣ်သးဒုတဂ့ၤအါလၢၤဘၣ်, မ့ၢ်အပုၢ်ထီၣ်အတြီၤထီၣ်ဟီဧါဒ်အံၤ, မ့ၢ်ဘၣ်မၤဒ်လဲၣ်, အဝဲသ့ၣ်ခံဂၤန့ၣ် ကွၢ်လီၤသးမဲာ်လီၤ တဲကသွံသွံကပၤပၤဒၣ်လၢ တၢ်အံၤပဘၣ်ထုးထီၣ်ဟ့ၣ်လီၤဟီဧါ. မ့ၢ်လၢနီၢ်ထူခၣ်အမုၢ်ဂၤဟီဒုန့ၣ်, တဲနီၢ်ထူခၣ်အမိၢ်လၢ ခိးကွၢ်ပၠးဘၣ်နီတနံၤယၤဒီးနီၤ, ပကသ့ၣ်ညါဘၣ်တၢ်အိၣ်သးခဲလၢာ်အဂီၢ်ဒီး ပကဘၣ်ဝံသးစူၤနီတစဲးဖိယၤဒီး, ခဲဂီၤကီးမး, ပဟ့ၣ်လီၤက့ၤမ့ၣ်အူဒၢသ့လီၤ. မ့ၢ်ကၢ်န့ၣ်, ခဲကီးအမ့ၢ်သးဟဲထီၣ်ယၤ မ့ၢ်သးပှံၢ်ထီၣ်ယၤ ကမၤဒ်လဲၣ်. တဘၣ်နီတမံၤဘၣ်, ပမ့ၢ်ဟ့ၣ်လီၤက့ၤအမ့ၣ်အူဒၢန့ၣ်, ပကတဲပၠးအီၤတၢ်မ့ၢ်တၢ်တီ, မ့မ့ၢ်ဘၣ်ဘၣ်ယၤဒီး, ကွၢ်လၢနၤန့ၣ်လီၤ, ယၤဒုးယဆိကမိၣ်တဘၣ်လၢၤဘၣ်. ယကွၢ်ယဖိမုၣ်တဂၤ, ထဲအဘၣ်ဟးဃုအမ့ၣ်အူဒၢအံၤန့ၣ်, ယသးကညီၤဘၣ်အီၤလၢာ်လံ. တနၤလီၤ, တနၤလီၤ. ခဲဂီၤကီးန့ၣ် ပဟ့ၣ်လီၤက့ၤအီၤလီၤ. မ့မ့ၢ်လၢနီၢ်ထူခၣ်အီၤဒုန့ၣ်, လီၤဂာ်ဒ်သိးဒီးပှၤပျုၢ်တဂၤအသိးန့ၣ်လီၤ. ဟးဃုခွဲးခွါတၢ်လၢဟံၣ်ပူၤညါန့ၣ်, ပြါမုၢ်ပြါထါကယၢ်, မ့ၢ်ဘျီဒုန့ၣ်, ကိးပသူထီၣ်ပၠးလၢ ယမ့ၣ်အူဒၢမၢ်, နသုတထံၣ်ဘၣ်ယမ့ၣ်အူဒၢနီတဂၤယၤ. ပှၤလၢအမ့ၢ်ဟံးဘၣ်ယမ့ၣ်အူဒၢတဂၤန့ၣ် ဝံသးစူၤဟးက့ၤဟ့ၣ်လီၤက့ၤယၤ, ဝံသးစူၤလီၤ. ယမ့ၣ်အူဒၢလဲၤတုၤဝဲဖဲလဲၣ်, ယမ့ၣ်အူဒၢအိၣ်ဖဲလဲၣ်, ဝံသးစူၤဟးက့ၤဆှၢန့ၢ်က့ၤယၤ, နသုမ့ၢ်ဟံးဘၣ်ယတၢ်တဂၤဂၤန့ၣ်, ဟးက့ၤကၠီၤန့ၢ်က့ၤယၤဟီယၤဒီးနီၤ. အဟးဃုအမ့ၣ်အူသိဒၢန့ၣ်နီၤ, ဒီးဟီၣ်ပၠးတခီခီ, ဟးဃုတခီခီဒီးတဲထီၣ်ပၠးကိးပသူထီၣ်ပၠးတခီခီ. နီၢ်ထူခၣ် ဟါလီၤခီဒီးတအီၣ်မ့ၤ, ဟးဃုအမ့ၣ်အူဒၢသ့တနံၤကျၢၤအဃိသတးဒီး, နီၢ်ထူခၣ် တချုးမုၢ်ဟါဒံးဘၣ်န့ၣ်, မံကမၣ်ဝဲဒၣ်အသးန့ၣ်လီၤ. တုၤလီၤလၢမုၢ်နၤခီ, ဖးဖီမုၢ်သ့ၣ်တဖၣ်ပၣ်န့ၣ်ဘျီဒုန့ၣ်, နီၢ်ထူခၣ်နီၣ်ထီၣ်သးဒီး, နၢ်ဟူတၢ်ပှီၢ်အဟံၣ်ဒူၣ်ကပၤသီၣ်မးနီၤ, တၢ်ပှီၢ်ညါန့ၣ် သီၣ်ညါပူၤပူၤဖးဖး ပူၤပူၤဖးဖးယါဒီး, တကးဒံးဘၣ်န့ၣ်, နၢ်ဟူကဒီးပှၤဟးသီၣ်န့ၣ် ပှၤဟးသီၣ်ဒ်သိးဒီးပှၤဟးဆှၣ်တရံးအဟံၣ်န့ၣ်လီၤ. ပှၤကညီဒီဒူၣ်ဟးဆှၣ်တရံးအဟံၣ်လီၤယါဒီး ဟးဆှၣ်တရံးတခီခီ, တၢ်ပှီၢ်ယါဒီးဟံၣ်ဒူၣ်ကပၤယါန့ၣ်တခီခီမးနီၤ. နီၢ်ထူခၣ်န့ၣ် အနၢ်ဟူတၢ်သ့ၣ်တဖၣ်အံၤဘျီဒုန့ၣ်, မံတန့ၢ်လၢၤဘၣ်. နီၢ်ထူခၣ် အနီၣ်ထီၣ်ဘၣ်တၢ်တခါ, အနီၣ်ထီၣ်ဘၣ်တၢ်တခါအံၤဟီဒုန့ၣ်, မ့ၢ်လံ ဖဲယၤဒီးမ့ၣ်အူဒၢကစၢ်ပိာ်ခွါဖိတဂၤ ပစံၣ်ခါန့ၣ်, ပှၤလူၤပှၤသီၣ်, ပှၤလူၤပျၢ်ပခံသီၣ်န့ၣ်န့ၣ်, အသီၣ်လီၤဂာ်ဒ်သိးဒီး အခါအံၤလီၤမုၢ်နီၤ. နီၢ်ထူခၣ်တုၤလၢအနီၣ်ထီၣ်ဘၣ်က့ၤ တၢ်သ့ၣ်တဖၣ်အံၤဘျီဒုန့ၣ်, နီၢ်ထူခၣ်ဘၣ်ယိၣ်တၢ်ဒိၣ်မးန့ၣ်လီၤ. တၢ်ဝဲအံၤန့ၣ် ခီဖျိလၢယမ့ၣ်အူဒၢ တအိၣ်လၢယကပၤဘၣ်အဃိသတးန့ၣ်လီၤသၢ. မ့ၣ်အူဒၢအိၣ်လၢယကပၤအခါန့ၣ်, တၢ်တကဲထီၣ်သးဒီးယၤကၢအံၤနီတဘျီမုၢ်နီၤ. ကဘၣ်မ့ၢ်မ့ၣ်အူဒၢတအိၣ်လၢယကပၤဘၣ်အဃိသတးန့ၣ်လီၤ. တၢ်ကဲထီၣ်သးဒီးယၤကၢအံၤန့ၣ်, နီၢ်ထူခၣ်ဆိကမိၣ်ထီၣ်ကၢန့ၣ်ဝံၤဘျီဒုန့ၣ်နီၤ, နီၢ်ထူခၣ်န့ၣ် အ့ၣ်စံးထီၣ်ပျုၤလီၤဒုန့ၣ် အသးပှံၢ်ထီၣ်တၢ်ဒိၣ်မး. နီၢ်ထူခၣ်ကိးအမိၢ်ဘျီဒုန့ၣ် တဲအမိၢ်လၢ, မိၢ်ဧၢ, တၢ်ဟးသီၣ်တၢ်စံၣ်သီၣ်ဖဲဟံၣ်ကပီၤဟံၣ်ကပၤအံၤ, တၢ်ပှီၢ်ဟံၣ်ဒူၣ်သီၣ်သ့ၣ်န့ၣ်, နတနၢ်ဟူယၤမိၢ်, မၤမ့ၢ်ချ့ ယမ့ၣ်အူဒၢတဖျၢၣ်န့ၣ်မၢ်, မ့ၣ်အူသိဒၢတဖျၢၣ်န့ၣ် နမ့ၢ်သ့ၣ်ညါဘၣ်န့ၣ်ဧါမိၢ်, ဟ့ၣ်လီၤက့ၤယၤမၢ်. ကယဲၢ်မ့ၢ်တၢ်ကဲထီၣ်သး, တၢ်မၤသးသ့ၣ်တဖၣ်အံၤန့ၣ်, ခီဖျိလၢယမ့ၣ်အူဒၢတအိၣ်လၢယကပၤဘၣ်အဃိန့ၣ်လီၤမၢ်. ဟဲကၠီၤက့ၤယမ့ၣ်အူဒၢ, ဟ့ၣ်လီၤက့ၤယမ့ၣ်အူဒၢမ့ၢ်ချ့. လၢမုၢ်နၤတၢ်ခံးပိာ်ဖီမုၢ်တကွၢ်မုၢ်ဆၢကတီၢ်န့ၣ်, နီၢ်ထူခၣ်ကဆၢထၢၣ်ကိးပသူထီၣ်လၢတၢ်မဲာ်ကျိၣ်နါကျိၣ်ပူၤအဃိသတးဒီး, မၤတဘၣ်လၢၤဘၣ်. ဖဲန့ၣ်အမုၢ်ဂၤဟဲစံၣ်ဃီၤကရီကဒါလီၤဒုန့ၣ်, ဟဲဟ့ၣ်လီၤက့ၤဝဲဒၣ် အမ့ၣ်အူသိဒၢတဖျၢၣ်အံၤလၢ နီၢ်ထူခၣ်အစုပူၤန့ၣ်လီၤ. မ့မ့ၢ်လၢနီၢ်ထူခၣ်အီၤဒုန့ၣ်နီၤ, တဲက့ၤမုၢ်ဂၤလၢ, မုၢ်ဂၤဧၢ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. မ့ၣ်အူဒၢတဖျၢၣ်အံၤမ့ၢ်တအိၣ်ဒီးယၤဘၣ်တသ့ဘၣ်. မုၢ်နံၤလၢ မ့ၣ်အူဒၢတဖျၢၣ်အံၤမ့ၢ်လီၤမၢ်ကွံာ်လၢယတၢ်အိၣ်မူပူၤ, မုၢ်နံၤလၢမ့ၣ်အူဒၢတဖျၢၣ်အံၤ မ့ၢ်တအိၣ်လၢယကပၤယဃၢၤဘၣ်န့ၣ်, အမ့ၢ်မုၢ်နံၤလၢယသံလီၤ. နီၢ်ထူခါန့ၣ် တဲပၠးဝဲဒၣ်အမုၢ်ဂၤဒီးအမိၢ်ဒ်န့ၣ်န့ၣ်လီၤ. အခီၣ်ထံးခါန့ၣ် နီၢ်ထူခါန့ၣ် အပာ်လီၤသးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဝဲတအဲၣ်ဒိးတဲပၠးအမိၢ်ဒီးအမုၢ်ဂၤသ့ၣ်ဘၣ်မ့ၢ်နီၤ. သနာ်က့သ့ၣ်န့ၣ် အခါအံၤအဝဲမ့ၢ်တတဲပၠးဘၣ်တသ့လၢၤဘၣ်အဃိသတးဒီး စးထီၣ်ဖဲန့ၣ် နီၢ်ထူခါန့ၣ် တဲပၠးက့ၤဝဲဒၣ် တၢ်လၢအဘၣ်ကွၢ်ဆၢၣ်မဲာ်ဒီးထံၣ်လိာ်သးဒီးပှၤပိာ်ခွါဖိတဂၤ, ဒီးတၢ်ဟ့ၣ်အီၤမ့ၣ်အူဒၢ အဝဲသ့ၣ်ဘၣ်ဟးက့ၤစံၣ်ထူၣ်ဖျဲး ဂုာ်ထူၣ်ဖျဲးထီၣ်အသးသမူလၢ ပှၤသဝီတဖျၢၣ်ပှၤလူၤအဝဲသ့ၣ် ကယဲၢ်မ့ၢ်တၢ်ဂ့ၢ်တၢ်ကျိၤလၢကွၢ်ဆၢၣ်မဲာ်သ့ၣ်တဖၣ်န့ၣ် တဲပၠးက့ၤဝဲဒၣ် အမိၢ်ဒီးအမုၢ်ဂၤခဲလၢာ်ခဲဆ့န့ၣ်လီၤ. အဃိသတးဒီး မ့ၣ်အူဒၢတဖျၢၣ်အံၤန့ၣ် အမ့ၢ်တအိၣ်ဒီးယၤဘၣ်တသ့ဘၣ်. မ့ၣ်အူဒၢတဖျၢၣ်အံၤ ကဘၣ်အိၣ်လၢယကပၤထီဘိလီၤယၤဒီးနီၤ. နီၢ်ထူခါန့ၣ် ရှဲပၠးဝဲဒၣ်အမိၢ်ဒီးအမုၢ်ဂၤဒ်န့ၣ်န့ၣ်လီၤ. တုၤလၢအမိၢ်ဒီးအမုၢ်ဂၤ နၢ်ဟူဒီးသ့ၣ်ညါဘၣ်တၢ်သ့ၣ်တဖၣ်အံၤခဲလၢာ်ခဲဆ့ဘျီဒုန့ၣ် အဝဲသ့ၣ်နၤအံၤသ့ၣ်န့ၣ် ကဲထီၣ်တၢ်လီၤကမၢကမၣ်ဖးဒိၣ်က့ၤယၤဒီးနီၤ. ဖဲန့ၣ်အမုၢ်ဂၤအီၤဒီးက့ၤ အမိၢ်အီၤဒီးက့ၤမံနီၤက့ၤလၢကစၢ်လီၢ်, နီၢ်ထူခါဖီၣ်ဟုထီၣ်ဒီး အမ့ၣ်အူသိဒၢတဖျၢၣ်အံၤဘျီဒုန့ၣ် က့ၤမံနီၤဝဲဒၣ်လၢ အကစၢ်အလီၢ်မံစ့ၢ်ကီးန့ၣ်လီၤယၤဒီးနီၤ. နီၢ်ထူခါလီၤဘှံးလီၤတီၤအဃိသတးဒီး တုၤလၢအမံနီၤတထံၣ်ဃီန့ၣ် မံကမၣ်သးတထံၣ်ဃီန့ၣ်လီၤ. နီၢ်ထူခါမံကမၣ်သးဘျီဒုန့ၣ် လၢနီၢ်ထူခါအတၢ်မံမီၢ်အပူၤန့ၣ် ပှၤတဒူၣ်, ပှၤတဒူၣ်အံၤန့ၣ် ကၠီၤဃာ်ဒီးနီၣ်လဲၤနီၣ်တီၢ်ဒီးမ့ၣ်အူသ့ၣ်နၤသ့ၣ်မ့ၢ်နီၤ ဒီးဃဲၤဒီးကွါ ပှၤသ့ၣ်တဒူၣ်အံၤန့ၣ် မ့ၢ်ပှၤတဒူၣ်ဃီလၢ ပှၤသဝီဖိသ့ၣ်တဖၣ်န့ၣ်လီၤ. ပှၤသဝီဖိတဒူၣ်အံၤန့ၣ် တဲဝဲဒၣ် အမဲာ်သၣ်အိၣ်ဟ့ကၠီဘျီဒုန့ၣ်နီၤ အဝဲသ့ၣ်အမဲာ်သၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ဒိၣ်သးဖျိး တၢ်သူၣ်အ့န့သးအ့န့ဘျီဒုန့ၣ် တဲဝဲဒၣ်နီၢ်ထူခါလၢ ပိာ်မုၣ်ဖိ, နၤအံၤန့ၣ် နတဘၣ်ဆၢလိာ်သးဒီးပဒူပသဝီ, နတဘၣ်ဆၢလိာ်သးဒီးပှၤနီတမံၤဘၣ်. ဘၣ်မနုၤဃိလၢနဘၣ်ဟးက့ၤကၠီၤပမ့ၣ်အူဒၢတဖျၢၣ်အံၤလဲၣ်. မ့ၣ်အူဒၢတဖျၢၣ်အံၤန့ၣ် နသ့ၣ်ညါဧါ, ပိာ်မုၣ်ဖိ. မ့ၣ်အူဒၢတဖျၢၣ်အံၤန့ၣ် ကဲမ့ၣ်အူဒၢလၢပပာ်ဒိၣ်ပာ်ကဲအီၤ ပပာ်အီၤလၢတၢ်လီၢ်ထီလီၤ. ပဝဲဒၣ်မးန့ၣ် ပတထီဘိ ပတဖီၣ်ဘိအီၤနီတဘျီဘၣ်. မ့ၣ်အူဒၢတဖျၢၣ်အံၤန့ၣ် ပပာ်အီၤဒ်သိးဒီးပကစၢ်လီၤ. ပပာ်အီၤလၢပတၢ်စိတၢ်ကမီၤအကစၢ်လီၤ. ဒီးပပာ်ဒိၣ်ပာ်ကဲအီၤဒိၣ်မးအဃိသတးန့ၣ် ပအဲၣ်ဒိးလၢနကဟ့ၣ်လီၤက့ၤပှၤ မ့ၣ်အူဒၢတဖျၢၣ်အံၤလီၤ. နမ့ၢ်တဟ့ၣ်လီၤပှၤမ့ၣ်အူဒၢတဖျၢၣ်အံၤဘၣ်ဟီဒုန့ၣ် အံၤလၢအံၤ ပိာ်မုၣ်ဖိ, နကွၢ်ဝဲတထံၣ်ဧါ, နထံၣ်ဧါမတဂၤလဲၣ်. တုၤလၢပှၤတဒူၣ်အံၤနီၤ တဲနီၢ်ထူခါဒ်န့ၣ်ဘျီဒုန့ၣ် လီၤဂာ်ကၢ်သိးဒီးနီၢ်ထူခါန့ၣ်နီၤ အဝဲထံၣ်ကဒီးတၢ်တကထၢဒီးမ့ၢ်နီၤ. လၢအတၢ်ထံၣ်ပူၤန့ၣ် နီၢ်ထူခါထံၣ်လၢမ့ၣ်အူပူၣ်တပူၣ်မ့ၢ်နီၤ. မ့ၣ်အူပူၣ်တပူၣ်အံၤန့ၣ် မ့ၣ်အူပူၣ်ဖးဒိၣ် ကဲၤညါန့ၣ် ကဲၤဖးဒိၣ် ဖဲန့ၣ် ပှၤသဝီဖိတဒူၣ်အံၤ အတၢ်တဲအီၤလၢ ကဲ လၢမ့ၣ်အူပူၣ်ဖီခိၣ်န့ၣ် နကွၢ်ထီၣ်ပၠးဘၣ်တထံၣ်ဧါ. နီၢ်ထူခါ ကွၢ်ထီၣ်လၢမ့ၣ်အူပူၣ်ဖီခိၣ်ဘျီဒုန့ၣ်နီၤ လၢမ့ၣ်အူပူၣ်ဖီခိၣ် ဖးထီတတီၤန့ၣ်မ့ၢ်နီၤ တၢ်လီၢ်ဖးထီတတီၤန့ၣ် အိၣ်ဒီးပှၤကညီတဂၤ. ပှၤကညီတဂၤအံၤန့ၣ် ဘၣ်တၢ်ကၢတံၢ်ထီၣ်အစုအခီၣ်သ့ၣ် ကၢ်သိးဒီးပှၤကၢ်ထီၣ်ညၣ်န့ၣ်မ့ၢ်နီၤ ဘၣ်တၢ်ကၢတံၢ်ထီၣ်လၢ သ့ၣ်ဖးထီတဘိလိၤဘျီဒုန့ၣ်နီၤ ကၢ်သိးဒီးအိၣ်ဒီးအခီၣ်ခံပၤယါဒီးနီၤ ကၢ်သိးဒီးပှၤကၢ်ညၣ်ဝဲ ဆဲးလီၤတၢၢ်ခံတၢၢ်န့ၣ်ယါဒီးနီၤ ကၢ်သိးပှၤအူတရံးကညီအဂီၢ်န့ၣ်မ့ၢ်နီၤ. နီၢ်ထူခါထံၣ်ဒၣ်ဝဲအံၤဘျီဒုန့ၣ် အဝဲဖုးဆၢဖုးနၤ သနာ်က့သ့ၣ်န့ၣ် မ့ၢ်မတဂၤလဲၣ်ဒု အဝဲတသ့ၣ်ညါဘၣ်. ဖဲန့ၣ်မးဒီး ကွၢ်ဝဲမ့ၢ်ထံပိာ်မုၣ်ဖိ မတဂၤလဲၣ်န့ၣ် ဖဲန့ၣ်ပှၤဃၣ်အူတရံးကၢ်သိးပှၤကၢ်ညၣ်ဘျီဒုန့ၣ်နီၤ ပှၤဃၣ်ဃီၤလၢ အမဲာ်သၣ်လိၤဃီၤလၢနီၢ်ထူခါအိၣ်တကပၤလီၤဒုန့ၣ် နီၢ်ထူခါ ဖုးဘၣ်သးဒီး နီၢ်ထူခါ သူၣ်ဘၣ်ဒိသးဘၣ်ဒိဒီးမဲာ်ထံလီၤတထံၣ်ဃီန့ၣ်လီၤ. ပှၤလၢဘၣ်တၢ်ကၢ်ထီၣ်ဒီးမ့ၣ်အူအလုၢ်တဂၤအံၤန့ၣ် မ့ၣ်အူအလၣ်တဂၤအံၤန့ၣ် တမ့ၢ်ပှၤအဂုၤအဂၤဘၣ်. မ့ၢ်ပှၤလၢဟ့ၣ်လီၤအီၤမ့ၣ်အူဒၢဒီး မ့ၢ်ဝဲဒၣ်ပိာ်ခွါဖိတဂၤလၢအမၤစၢၤအီၤန့ၣ်လီၤ. ပှၤတဒူၣ်အံၤန့ၣ် တဲကဒီးအီၤလၢ နထံတမ့ၢ်ယၤပိာ်မုၣ်ဖိ, နမ့ၢ်တဟ့ၣ်လီၤပှၤမ့ၣ်အူဒၢတဖျၢၣ်အံၤဘၣ်န့ၣ် တၢ်ကၢ်တကၢ်အံၤ ပကဘၣ်သုးဘူးထီၣ်ဒီးမ့ၣ်အူလီၤဒုန့ၣ် ပကဘၣ်ကၢ်မံထီၣ်ကွံာ်အီၤလီၤ. နမ့ၢ်ဟ့ၣ်ပှၤမ့ၣ်အူဒၢဟီဒုန့ၣ် တၢ်ကၢ်တကၢ်အံၤ ပတကၢ်အီၣ်လၢၤဘၣ်. ပကဃဲၣ်လီၤက့ၤခဲလၢာ်ခဲဆ့လီၤဒုန့ၣ် ပကဒုးထူၣ်ဖျဲးထီၣ်ကွံာ်အီၤလီၤ. ဃုထၢယၤဒီးပိာ်မုၣ်ဖိ, နကအဲၣ်ဒိးလၢအသံဧါ, နကအဲၣ်ဒိးလၢအမူဟီဧါ. တုၤလၢပှၤတဒူၣ်အံၤ တဲနီၣ်ထူခါဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢ မ့ၣ်အူဒၢပိာ်ခွါဖိတဂၤအံၤဟီဒုန့ၣ်နီၤ, မ့ၣ်အူဒၢကစၢ်ပိာ်ခွါဖိတဂၤအံၤဟီဒုန့ၣ် အိၣ်လၢတၢ်ဖီခိၣ်ဒီးနီၤ, လီၤဂာ်ဒ်သိးဒီးပှၤအိၣ်လၢနီၢ်ကၢ်တ့ၢ်အလိၤန့ၣ်ယါဒီးနီၤ, ကွၢ်ဃီၤတၢ်လၢနီၣ်ထူခါအအိၣ်ဘျီဒုန့ၣ်နီၤ, တဲနီၣ်ထူခါလၢ ဟ့ၣ်လီၤတဂ့ၤ, ဒ့မုၣ်ဧၢ, တဘၣ်ဟ့ၣ်လီၤဘၣ်နီၤ, ကၠီမ့ၢ်သံန့ၣ်သံထီၣ်ဝဲ, မ့ၣ်အူဒၢတဖျၢၣ်န့ၣ် ပာ်ဃာ်လၢနအိၣ်ထီဘိ, အိၣ်ဒၣ်ဝဲလၢနကပၤန့ၣ်, နမ့ၢ်ဟ့ၣ်လီၤအဝဲသ့ၣ်န့ၣ်ဧါ, အဝဲသ့ၣ်ကထုးဝဲနသးသမူဒီး ကမၤသံနၤတဘျီဃီလီၤ. နီၤဒ့မုၣ်နီၤ, တဘၣ်နာ်အီၤအဝဲသ့ၣ်တၢ်ကတိၤတဂ့ၤ, ကၠီမ့ၢ်သံန့ၣ်သံထီၣ်ဝဲယါဒီးနီၤ. ပိာ်ခွါဖိတဂၤအံၤန့ၣ် ကိးပသူထီၣ်ဒီးအကလုၢ်ဖးဒိၣ်ဒီး တဲဝဲဒၣ်နီၣ်ထူခါဒ်န့ၣ်န့ၣ်လီၤ. ဖဲန့ၣ် ဖဲပှၤတဒူၣ်အံၤအကျါလီၤဂာ်ဒ်သိးဒီးသဝီသးပှၢ်သ့နီၤ, ပှၤတဂၤအံၤတဲထီၣ်ဝဲဒၣ်လၢ တဘၢဘၢညါ, တဘၢဘၢညါဒုး သုးဘူးလီၤဒီးမ့ၣ်အူနီတစဲးဒီး, ဖဲန့ၣ်နီၤ ပှၤအိၣ်ခိးသုးဘူးလီၤတၢ်ဒီးမ့ၣ်အူအိၣ်ခံဂၤယဲနီၤ. ဖဲန့ၣ် မ့ၣ်အူဒၢကစၢ် ပိာ်ခွါဖိတဂၤအံၤန့ၣ် ဘၣ်တၢ်သုးဘူးလီၤဒီးမ့ၣ်အူဘျီဒုန့ၣ်နီၤ, ကိးပသူထီၣ်ဒီးအကလုၢ်ဖးဒိၣ်ယါဒီးနီၤ, အါယါဒီး, မ့ၢ်လၢနီၣ်ထူခါအီၤဒုန့ၣ်နီၤ, မဲာ်ထံလီၤ ကလဲၤဃီၤနၤအံၤသ့ၣ်န့ၣ် လဲၤတသ့ဘၣ်ဘၣ်ဒီးနီၤ လၢတၢ်မံမီၢ်ပူၤန့ၣ်, မ့ၢ်လၢပှၤတဒူၣ်အံၤအီၤဒုန့ၣ် တၢ်တဲအီၤ, နမ့ၢ်အဲၣ်ဒိးလၢ ပှၤတဂၤအံၤ အထူၣ်ဖျဲးထီၣ်ဟီဒုန့ၣ် ပာ်လီၤမ့ၣ်အူဒၢတဖျၢၣ်အံၤလၢ တၢ်တခါအံၤအလိၤမ့ၢ်ချ့ အဝဲသ့ၣ်ဟဲစိာ်ဝဲဒၣ်ဒီး တၢ်လီၢ်အကျဲအိၣ်တခါမ့ၢ်နီၤ, တၢ်လီၢ်တၢ်ကျဲတခါအံၤန့ၣ် အတြီမ့ၣ်အူဒၢတဖျၢၣ်လီၤ. အအိၣ်လီၤဂာ်ဒ်သိးဒီးမ့ၣ်အူဒၢအလီၢ်လီၤယါဒီးနီၤ. ပှၤတဒူၣ်အံၤဒုးနဲၣ်ဃီၤဝဲဒၣ်ပိာ်မုၣ်ဖိတဂၤအံၤ ဒီးမ့ၣ်အူဒၢတဖျၢၣ်အံၤန့ၣ်မ့ၢ်နီၤ, မ့ၣ်အူဒၢအလီၢ်တခါအံၤမ့ၢ်နီၤ. ဖဲန့ၣ် မ့မ့ၢ်လၢနီၣ်ထူခါအီၤဒုန့ၣ် ကွၢ်တၢ်အံၤမ့ၣ်အူဒၢအလီၢ်လီၤမုၢ် ပိာ်မုၣ်ဖိအံၤ ပာ်လီၤမ့ၣ်အူဒၢ ဆွံလီၤမ့ၣ်အူဒၢတဖျၢၣ်အံၤဖဲမ့ၣ်အူဒၢအလီၢ်အံၤ ဝံၤလီၤ. မ့ၢ်ဘျီဒုန့ၣ် ပိာ်ခွါဖိတဂၤအံၤနၤအံၤသ့ၣ်န့ၣ် ပကပျၢ်လီၤန့ၢ်နၤ နၤနၤအံၤသ့ၣ်န့ၣ် ပတမၤတံာ်တာ်နၤနီတမံၤလၢၤဘၣ်ယါဒီးနီၤ, နၤဒီးပှၤန့ၣ် ပတဘၣ်ဆၢဘၣ်ကွၢ်လိာ်သးနီတမံၤဘၣ်. အခါအံၤန့ၣ် ပဟဲဟံးက့ၤမ့ၣ်အူဒၢတဖျၢၣ်အံၤလီၤ. နမ့ၢ်ဟ့ၣ်လီၤက့ၤပှၤ နမ့ၢ်ဆွံလီၤန့ၢ်က့ၤပှၤဖဲအလီၢ်အံၤန့ၣ်ဘၣ်လီၤ. နတၢ်ပိာ်ခွါဖိတဂၤအံၤနၤအံၤသ့ၣ်န့ၣ် ပကပျၢ်လီၤန့ၢ်က့ၤနၤ တကးဒံးဘၣ်န့ၣ် အမ့ၢ်ဘၣ်သးဟဲအိၣ်ဒီးနၤ နမ့ၢ်အဲၣ်ဒိးကိးအိၣ်အီၤဒီးနၤနၤအံၤသ့ၣ်န့ၣ် ပကကျဲၤန့ၢ်နၤဒၣ်ဝဲယါဒီးနီၤ, ပကမၤန့ၢ်နၤဒၣ်ဝဲ. ပှၤသဝီဖိတဒူၣ်အံၤန့ၣ် တဲကဒီးဝဲဒၣ်နီၣ်ထူခါဒ်န့ၣ်နီၤ, နီၣ်ထူခါနၤအံၤသ့ၣ်န့ၣ် အသးဒ့ဒီက့ၤနီၤ, တၢ်အံၤ မ့မ့ၢ်ဒ်သိးဒီးပှၤတဒူၣ်အံၤတဲဒီး အဂ့ၤလီၤယါဒီးနီၤ, ဟ့ၣ်လီၤက့ၤမ့ၣ်အူဒၢ မ့ၢ်လီၤဒုန့ၣ် အပိာ်ခွါဖိတဂၤအံၤနၤအံၤသ့ၣ်န့ၣ် ကထူၣ်ဖျဲးထီၣ်က့ၤ, မ့ၢ်လီၤဒုန့ၣ် တၢ်ဟဲအိၣ်ဒီးအီၤကသ့က့ၤ, အဝဲမ့ၢ်ဘၣ်သးလဲၤအိၣ်နၤအံၤသ့ၣ်န့ၣ် လဲၤအိၣ်ကသ့က့ၤကန့ၣ်ယါဒီးနီၤ. ဖဲန့ၣ်နီၤ မ့မ့ၢ်လၢပိာ်ခွါဖိတဂၤအံၤဟီဒုန့ၣ် မ့ၣ်အူကိၢ်ဒိၣ်တလၢအဃိသတးဒီး ကိးပသူလဲၤလၢယါဒီးနီၤ, အါ ကိၢ်ဒၣ်ဒု အါ ယါဒီးနီၤ. နီၣ်ထူခါဟီဒုန့ၣ် အစုတနီၤလၢာ်လံ, ယမ့ၢ်ဟ့ၣ်လီၤက့ၤဒု အကထူၣ်ဖျဲးထီၣ်လီၤမုၢ်, တၢ်ယကဘၣ်ဟ့ၣ်လီၤလီၤဧၢ တၢ်အံၤ မ့ၢ်နၢ်ဟူထီၣ်ဘၣ်ပိာ်ခွါဖိတဂၤအံၤ ကိးပသူထီၣ်တထံၣ်တထံၣ်န့ၣ်နီၤ ဆဲးဘၣ်လၢနီၣ်ထူခါအသးမးလီၤနီၤ. ကွၢ်အီၤဒီးကွၢ်တဘူၣ်, နၢ်ဟူအီၤဒီးနၢ်ဟူတဘူၣ်လၢၤဘၣ်နီၤ, နၢ်ဟူသးတတိၤလၢၤဘၣ်. ပိာ်ခွါဖိတဂၤအံၤ ကိးပသူအကလုၢ်န့ၣ်နီၤ, ကိးပသူသီၣ်အံၤန့ၣ်ယါဒီး နီၣ်ထူခါန့ၣ်နီၤ ဟံးန့ၢ်မ့ၣ်အူဒၢလီၤဒုန့ၣ် ဟ့ၣ်လီၤဝဲဒၣ်လၢပှၤတဒူၣ်အံၤအိၣ်ကယီကယီလီၤဒုန့ၣ်နီၤ, ကဘၣ်ဆွံလီၤဝဲဒၣ်လၢ မ့ၣ်အူဒၢတဖျၢၣ်အံၤ အကစၢ်အဒၢပူၤယါဒီးနီၤ. နီၣ်ထူခါန့ၣ် ယိၤဃီၤစုကယီကယီဒီး ဘူးထီၣ်ဒီးမ့ၣ်အူဒၢအလီၢ်အကျဲလံယါဒီးနီၤ. မ့မ့ၢ်လၢပှၤတဒူၣ်အံၤနၤအံၤသ့ၣ်န့ၣ် နံၤကမှံထီၣ်ဒီးအိၣ်ခိးဝဲဒၣ်လၢ နီၣ်ထူခါ ကဖၢလီၤမ့ၣ်အူဒၢတဖျၢၣ်အံၤလၢအလီၢ်အကျဲန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် ပိာ်ခွါဖိတဂၤကိးပသူထီၣ်ကဒီးလၢ ဒ့မုၣ်, မၤတဂ့ၤနီၤ, မၤနီတစဲးတဂ့ၤ, နာ်အီၣ်အဝဲသ့ၣ်နီတစဲးတဂ့ၤ, အကမၤသံပှၤခံဂၤလၢာ်လီၤ. ကၠီဃ့ဝံသးစူၤနၤလီၤဒ့မုၣ်ဧၢ. ကၠီမ့ၢ်သံနာ်ဂ့ၤသ့ၣ်န့ၣ်, မ့ၣ်အူဒၢတဖျၢၣ်အံၤ မ့ၢ်အိၣ်ဒံးလၢဒ့မုၣ်အစုပူၤန့ၣ်, တၢ်လၢဒ့မုၣ်အဲၣ်ဒိးမၤ, တၢ်လၢဒ့မုၣ်အဲၣ်ဒိးန့ၢ်သ့ၣ်တဖၣ်န့ၣ်, ဒ့မုၣ်မၤသ့လီၤ. သနာ်က့သ့ၣ်န့ၣ်, နဘၣ်သူအီၤလၢတၢ်အရ့ဒိၣ်အပူၤ, လၢတၢ်ကဲဘျုးကဲဖှိၣ်သပှၢ်ကတၢၢ်မးဒီး, အမ့ၢ်ကြၢးဘၣ်ဒီးနၤဒီး ကကဲထီၣ်န့ၢ်နၤလီၤဒ့မုၣ်. တုၤလၢပိာ်ခွါဖိတဂၤအံၤ တဲထီၣ်ဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢပှၤသဝီဖိတဒူၣ်အံၤဟီဒုန့ၣ် အဝဲသ့ၣ်သးပှံထီၣ်တၢ်ဘျီဒုန့ၣ်, ဘၣ်မနုၤဃိလၢနဘၣ်ဟးတဲတၢ်ကါအံၤလဲၣ်ယၤဒီးနီၤ, ဟးတဲပၠးတၢ်ကါအံၤလဲၣ်ယၤဒီး သုးဘိလီၤဒီးမ့ၣ်အူတထံၣ်အီၤယၤဒီး, ဖဲန့ၣ် အဝဲပှၤသုးဘိလီၤဒီးမ့ၣ်အူဘျီဒုန့ၣ်နီၤ, ပိာ်ခွါဖိတဂၤအံၤတဲတၢ်တချုးလၢၤဘၣ်, ကိးပသူထီၣ်ဒီးမ့ၣ်အူကိၢ်န့ၣ်နီၤ, ဝံၤဒူကံသးလၢ နီၢ်ကၢ်တ့ၤအလိၤန့ၣ်ယၤဒီးနီၤ. ဖဲန့ၣ် နီၢ်ထူခၣ်နၤအံၤသ့ၣ်န့ၣ် ဖုးဘျီဒုန့ၣ်နီၤ, နီၣ်ထီၣ်အသးလၢခိန့ၣ်လီၤ. တုၤလၢနီၣ်ထီၣ်သးလီၤဒုန့ၣ် နီၢ်ထူခၣ်တဂၤ အကပၢၤအကနံၤပြိထီၣ်တဂၤလၢာ်န့ၣ်လီၤ. နီၢ်ထူခၣ် ကသၣ်ဃိကသၣ်ဃဲၤဒီး နီၣ်ထီၣ်ဘၣ်တၢ်တခါလီၤဒုန့ၣ်, ကိးညါဒံး, မ့ၣ်အူဒၢတဖျၢၣ်အံၤ ယဖီဃုဂၤလၢယသးနါပှၢ်အလိၤလီၤမုၢ်. နီၢ်ထူခၣ် ကရီကဒါဂဲၤဆၢထၢၣ်လၢအလီၢ်မံပူၤဘျီဒုန့ၣ်, ယအိၣ်ကကါအံၤဒုတသ့ဘၣ်, ယအိၣ်ကကါအံၤဒုတသ့ဘၣ်. ကၠီမ့ၣ်အူဒၢဖိ, ကၠီမ့ၣ်အူဒၢဖိ, လၢယဃိန့ၣ် အကဘၣ်သံလီၤ, အကဘၣ်သံလီၤ. နီၢ်ထူခၣ် ကရီကဒါဟးထီၣ်လၢအလီၢ်မံပူၤလီၤဒုဒီး ဖီၣ်ထီၣ်မ့ၣ်အူဒၢ, ဝံထီၣ်အကု ကၠီထီၣ်အဃဲၤ ဘျီဒုန့ၣ်နီၤ, နီၢ်ထူခၣ် ဟးထီၣ်ဝံၤလၢဟံၣ်ပူၤဒီး လဲၤဝဲဒၣ်လၢပှၢ်တဖျၢၣ်အပူၤန့ၣ်လီၤ. နီၢ်ထူခၣ် တုၤလၢအလဲၤတုၤလၢပှၢ်ပူၤလီၤဒုန့ၣ် မုၢ်ဝါထီၣ်လံနီၤ. ဖဲန့ၣ် နီၢ်ထူခၣ် ထုးထီၣ်ကွၢ်မ့ၣ်အူဒၢဘျီဒုဒီး နီၢ်ထူခၣ် ကဘၣ်သူအီၤမ့ၣ်အူဒၢတဖျၢၣ်အံၤ အစိကမီၤလီၤနီၤ. စးထီၣ်ဖဲန့ၣ် နီၢ်ထူခၣ် ထံးထၣ်လီၤအသး အၢၣ်လီၤအီလီၤအသးယါဒီး နီၢ်ထူခၣ်န့ၣ် ဘံၣ်လီၤမဲာ်လီၤဒုန့ၣ် ထံးထၣ်လီၤအသးလၢ ယၤ ဖိမုၣ်နီၢ်ထူခၣ်အံၤ ယတမၤအၢမၤသီပှၤနီတဘျီဘၣ်, ဒီးယတသူၣ်က့ၣ်သးကါပှၤနီတဘျီဘၣ်, ဒီးယမ့ၢ်ဖိမုၣ်ဖိတဂၤလၢ ယကွၢ်ထွဲယမိၢ်သးပှၢ်လီၤ. ဒီးယမ့ၢ်မုၣ်ကနီၤကဲးကဲးတဂၤန့ၣ်လီၤ. ယတဘၣ်ဆၢဘၣ်ဒီးပိာ်ခွါနီတဘျီဘၣ်ယၤဒီးနီၤ. နီၢ်ထူခၣ်န့ၣ် အဝဲထံးထၣ်လီၤအသး အဝဲတဲလီၤအသးဒ်န့ၣ်ဘျီဒုဒီး တဲထီၣ်က့ၤဝဲဒၣ်လၢ တၢ်သ့ၣ်တဖၣ်အံၤ မ့မ့ၢ်မ့ၢ်တီဒုန့ၣ် ဒ်သိးဒီးယထံးထၣ်လီၤသး ယတဲလီၤသးသ့ၣ်တဖၣ်အံၤ မ့ၢ်အဘၣ်မ့ၢ်အမ့ၢ်မ့ၢ်တီဒုန့ၣ် ယအဲၣ်ဒိးထံၣ်ကျဲ ဒ်သိးဒီးယကလဲၤလၢ မ့ၣ်အူဒၢအကစၢ်တဂၤန့ၣ်အိၣ်န့ၣ်လီၤယၤဒီးနီၤ. နီၢ်ထူခၣ်န့ၣ် အဝဲထံးထၣ် အဝဲဃ့ဝဲဒၣ်ဒ်န့ၣ်ဘျီဒုန့ၣ်နီၤ, တုၤလၢနီၢ်ထူခၣ်ကၠီၣ်ထီၣ်က့ၤအမဲာ်လီၤဒုန့ၣ် လၢနီၢ်ထူခၣ်အမဲာ်ချံတၢ်ထံၣ်ပူၤန့ၣ် တၢ်ဆီတလဲထီၣ်သးတထံၣ်ဃီလၢာ်ကၠီပျီနီၤ. ဖဲမုၢ်က အဝဲတုၤဒၣ်လီၢ်န့ၣ်လၢကစၢၢ်ခိၣ်တမ့ၢ်ဧါနီၤ. မ့မ့ၢ်ခါအံၤန့ၣ် အဝဲတုၤဝဲဒၣ်ဒ်သိးဒီး ပျီဖးလဲၢ်ဘျီဒုန့ၣ် အဝဲတုၤလၢအဝဲဟးက့ၤစံၣ်အလီၢ်န့ၣ်မးနီၤ. ဖဲအဝဲသ့ၣ်ဟးက့ၤစံၣ်ခံဂၤန့ၣ်မးနီၤ, အဝဲက့ၤတုၤက့ၤလၢန့ၣ်လံ. မ့ၢ်ဘျီဒုန့ၣ် အကဘၣ်လဲၤဖဲလဲၣ်န့ၣ်နီၤ, အသးန့ၣ် အတၢ်ဆၢအီၤလီၤ, ကျဲတဘိအံၤလီၤ, အမဲာ်ချံနၤအံၤသ့ၣ်န့ၣ် လိၤဃီၤဖဲန့ၣ်လီၤ. တုၤလၢနီၢ်ထူခၣ် န့ၢ်ဘၣ်ဝဲဒၣ် ထံၣ်ဘၣ်ကျဲသ့ၣ်တဖၣ်အံၤလီၤဒုန့ၣ်နီၤ, ပှဲၤဝဲဒၣ်ဒီးတၢ်သူၣ်ခုသးခုဒီး နီၢ်ထူခၣ်န့ၣ်နီၤ က့ၤဆွံလီၤက့ၤမ့ၣ်အူဒၢတဖျၢၣ်အံၤလၢအကုပူၤန့ၣ်လီၤ. နီၢ်ထူခၣ် တုၤလၢအထံၣ်ကျဲ တုၤလၢအမဲာ်ချံအိးထီၣ်သးတထံၣ်ဃီန့ၣ်နီၤ, နီၢ်ထူခၣ်ကရီကဒါ ပိာ်ထီၣ်ဝဲဒၣ် ကျဲလၢ မ့ၣ်အူဒၢအစိကမီၤအတၢ်ဒုးနဲၣ်အီၤအံၤန့ၣ်လီၤနီၤ. ဖဲန့ၣ် ကီၢ်လဲၢ်ဘီတဘ့ၣ် အတၢ်ဟဲယူၤဃီၤလၢအအိၣ်ဘျီဒုန့ၣ် တၢ်ဟဲကၠီၣ်လီၤလၢနီၢ်ထူခၣ်အဖံဘၣ်ခိၣ်လိၤမးနီၤ. နီၢ်ထူခၣ်ကွၢ်အၢဒီးကီၢ်လဲၢ်ဘီတဘ့ၣ်အံၤ ဘၣ်မနုၤဃိလၢ အဘၣ်ဟဲကၠီၣ်လီၤလၢယလိၤလဲၣ်. နီၢ်ကီၢ်တခီန့ၣ် ကီၢ်လၢဘီန့ၣ်နီၤ, နကဖီအီၤတညီဘၣ်. ဒီးအခါအံၤ အဝဲဟဲကၠီၣ်လီၤလၢ ယဖံဖၣ်ခိၣ်လိၤဟီလဲၣ်နီၤ. ကီၢ်လၢဘီဒု ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် နသုကသ့ၣ်ညါလီၤအသးနီၤ. လၢပနီၢ်ဆံးခါပဖီၣ်ဘျီဒုန့ၣ် ပစၢအဒံးဟီ ပဒုးအ့ၣ်ဒီးပဒ့ဘျီဒုန့ၣ် ပတဲလၢမ့ၢ် ပပှီၢ်ထံသ့ဧါန့ၣ်ဧါနီၤ. ပဒုးအ့ၣ်လီၤပဒ့လဲၣ်လၢန့ၣ်ဧါ ကီၢ်လၢဘီ ထီထီထံၣ်န့ၣ်မး ပှၤကိးဝဲဒၣ်လၢထီထီထံၣ်က့ၤ ပှၤကိးလၢကီၢ်လၢဘီက့ၤမးနီၤ. ယအဲၣ်ဒိးနုာ်လီၤဖျါတစဲးဖိမးနီၤ. ဒီပုၢ်ဝဲၢ်တံၤသကိးဖိလၢ အလိာ်ကွဲဘၣ်ကီၢ်လၢဘီထီထီထံၣ်လီၤနီၤ, ဒုးအ့ၣ်လီၤဘၣ်အဒ့ဒီးကီၢ်လၢဘီထီထီထံၣ်လီၤန့ၣ်, မ့ၢ်အိၣ်ဘၣ်ဖုးန့ၣ် comment လီၤန့ၢ်ယၤသ့နီၤ. OK နီၤ. ဘၣ်ယိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကမံကမၣ်သးအဃိသတးန့ၣ် ယနုာ်လီၤကၠီၣ်ညၣ်တၢ်ဒၣ်လီၤယၤဒီးနီၤ. ကဲ ပကစးလဲၤလၢတၢ်တဲနီၤ. ကီၢ်လၢဘီဖိတဘ့ၣ်အံၤ ဟဲကၠီၣ်လီၤလၢနီၢ်ထူခါအဖံဘၣ်ခိၣ်လိၤဘျီဒုဒီး နီၢ်ထူခါနၤအံၤသ့ၣ်န့ၣ် လီၤကမၢကမၣ်ယၤဒီးနီၤ. ကီၢ်လၢဘီဒီးနဖီၣ်တညီဒီးအခါအံၤ အတပျံၤယၤလဲၣ်နီၤ, ဟဲကၠီၣ်လီၤလၢယဖံဘၣ်ခိၣ်လိၤအံၤ ကီၢ်လၢဘီဖိတဘ့ၣ်အံၤန့ၣ် တၢ်ဟဲကၠီၣ်လီၤလၢ နီၢ်ထူခါအဖံဘၣ်ခိၣ်လိၤဘျီဒုဒီး အတၢ်ယူၤထီၣ်ကဒါအံၤ, ယူၤထီၣ်ဘျီဒုန့ၣ် ယူၤဝ့ၤဝီၤဝဲဒၣ်ဖဲနီၢ်ထူခါအမဲာ်ချံမဲာ်ညါလိၤလိၤန့ၣ်ဧါဒီးနီၤ. ဖဲန့ၣ်နီၢ်ထူခါန့ၣ် လီၤဂာ်ဒ်သိးလၢအသးပူၤန့ၣ် အသ့ၣ်ညါတၢ်တခါခါလၢ အဝဲကဘၣ်ပျးဝဲဒၣ် ကဘၣ်လူၤပိာ်ကီၢ်လၢဘီတဘ့ၣ်အံၤအခံလီၤယၤဒီးနီၤ. ဖဲန့ၣ် ကီၢ်လၢဘီတဘ့ၣ်အံၤန့ၣ် အတၢ်ယူၤလၢအမဲာ်ညါတကုာ်အိၣ်ပတုာ်, နီၢ်ထူခါန့ၣ် လဲၤပိာ်ကီၢ်လၢဘီတဘ့ၣ်အခံန့ၣ်မးနီၤ. ကီၢ်လၢဘီလဲၤထီၣ်တကုာ်ဒီး ထီထီထံၣ်လဲၤထီၣ်တကုာ်ဒီး နီၢ်ထူခါလဲၤပိာ်ဒီးကီၢ်လၢဘီတဘ့ၣ်အခံဒီး တုၤလၢကီၢ်လၢဘီန့ၣ်နီၤ, ကီၢ်လၢဘီဖိတဘ့ၣ်တယာ်ဝဲဒၣ်လၢအီၤ နီၢ်ထူခါန့ၣ်သ့ၣ်ညါလံယါဒီးနီၤ, လၢအဝဲဟဲကိးနီၢ်ထူခါအံၤန့ၣ် ဟးနဲၣ်ပၠးနီၢ်ထူခါအကျဲအံၤန့ၣ်ယါဒီး ဖဲန့ၣ်အဝဲတအိၣ်ခိးနီၢ်ထူခါလၢၤဘၣ်. အဝဲယူၤကယီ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 ဘျီဒုဒီး နီၢ်ထူခါအီၤဒုန့ၣ် ပိာ်အခံကယီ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 ယါဒီးနီၤ. အိၣ်တစိၢ်ဘျီဒုန့ၣ် အဝဲသ့ၣ်လဲၤတုၤဝဲဒၣ်လၢသဝီတဖျၢၣ်အဃၢၤမးနီၤ. နီၢ်ထူခါသ့ၣ်ညါလံ, သဝီတဖျၢၣ်အံၤမ့ၢ်သဝီတဖျၢၣ်ဃီဖဲ ပိာ်ခွါဖိတဂၤအံၤအသဝီန့ၣ်လီၤယါဒီးနီၤ. ကီၢ်လၢဘီတဘ့ၣ်အံၤ တုၤလၢအလဲၤတုၤလၢ သဝီတဖျၢၣ်အံၤ အကရၢၢ်အမဲာ်ညါဘျီဒုန့ၣ် ကီၢ်လၢဘီတဘ့ၣ်အံၤ အတၢ်အိၣ်ပတုာ်န့ၢ်အီၤဖဲ သဝီတဖျၢၣ်အံၤအကရၢၢ် အကျဲလဲၤနုာ်လီၤ အခိၣ်ထံးန့ၣ်လီၤနီၤ. နီၢ်ထူခါအီၤဒုန့ၣ် အကဘၣ်ဆဲးမၤမနုၤဒ်လဲၣ်. ဖဲန့ၣ်အဆၢကတီၢ်န့ၣ် နီၢ်ထူခါနၢ်ဟူတမှံတၢ်တခါမးနီၤ, ဒ်သိးဒီးပှၤဟဲတဲကသွံသွံကပၤဖးတၢ်လၢအနၢ်ကုပူၤန့ၣ်ယါဒီး တၢ်တဲအီၤလၢ နမ့ၢ်လဲၤနုာ်လီၤလၢသဝီပူၤန့ၣ် နဘၣ်ကိးကသါ, နမ့ၢ်ဟးထီၣ်မးဒီး နကသါဂ့ၤန့ၣ်လီၤယါဒီးနီၤ, အတၢ်တဲအီၤယါန့ၣ်. မ့မ့ၢ်လၢမ့ၣ်အူဒၢကစၢ်ဟီဒုန့ၣ် ပိာ်ခွါဖိတဂၤအံၤဟီဒုန့ၣ် ဘၣ်တၢ်ပာ်အီၤလၢသဝီအခၢၣ်သးတီတီန့ၣ်လီၤနီၤ. တုၤလၢ နီၢ်ထူခါနၢ်ဟူဒီး တၢ်ဟဲတဲကသွံကဖးတၢ်ဒီးအီၤသ့ၣ်တဖၣ်အံၤဘျီဒုန့ၣ် နီၢ်ထူခါ ကသါတဖိလီၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်, တၢ်လၢအကဘၣ်မၤဝဲဒၣ်သ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲလၢအဂီၢ်ဒိၣ်မးလီၤတမ့ၢ်ဧါ. နကလဲၤဝၢ်လီၤလၢကရၢၢ်ပူၤမးနီၤ, တဲနၤလၢ အိၣ်လၢသဝီခၢၣ်သးတီတီလီၤသနာ်က့သ့ၣ်န့ၣ် သဝီတဖျၢၣ်အံၤ တမ့ၢ်လၢအဟဲဘၣ်နီတဘျီဧါ. သဝီခၢၣ်သးအိၣ်ဖဲလဲၣ်တလိၣ်လဲၣ်အီၤဒီး တသ့ၣ်ညါလီၤတံၢ်က့ဘၣ်. ကဘၣ်လဲၤနုာ်လီၤကိးကသါပၠး, ကဘၣ်မၤစၢၤပၠး မ့ၣ်အူဒၢကစၢ်ပိာ်ခွါဖိတဂၤန့ၣ်က့. ဝံၤမး ကဘၣ်ဟးက့ၤထီၣ် မ့ၢ်တုၤလၢတၢ်ချၢမး ကသါန့ၣ်လီၤနီၤ. ခီပညီန့ၣ် အဝဲမ့ၢ်ကသါဘၣ်ပုၢ်လၢသဝီပူၤဒီး ပှၤကချုးန့ၢ်အီၤဘျီဒုန့ၣ် လီၤဂာ်ဒ်သိးဒီး အဟးက့ၤဆၢက့ၤမ့ၣ်အူဒၢတဖျၢၣ်အံၤလၢ ပှၤသဝီဖိသ့ၣ်တဖၣ်အံၤအအိၣ်လီၤယၤဒီးနီၤ. နီၢ်ထူခါ ဆိကမိၣ်ထီထီၣ်တၢ်တချုးလၢၤဘၣ်. သးဒ့ဒီနၢ်အံၤသ့ၣ်တချုးလၢၤဘၣ်. ဘၣ်မနုၤဃိလဲၣ်, မ့ၣ်အူဒၢကစၢ်ပိာ်ခွါဖိတဂၤအိၣ်လၢတၢ်ဘၣ်ယိၣ် တၢ်ကီတၢ်ခဲပူၤလံတမ့ၢ်ဧါ. နီၢ်ထူခါန့ၣ် ဆိကမိၣ်ထီၣ်ဝဲဒၣ်လၢ အီၤမးန့ၣ်နီၤ, အတူၢ်သံသးလၢယဂီၢ်ဘူၣ်ဒီး ယၤနၤအံၤသ့ၣ်န့ၣ် ယတူၢ်သံသးလၢအဂီၢ် ကဘၣ်ဘူၣ်ဝဲသ့နီၤ, ကဘၣ်ဘူၣ်ဝဲက့ၢ်သ့. နီၢ်ထူခါပာ်လီၤအသးဒ်န့ၣ်ဝံၤဒီး ဖဲန့ၣ်ဆၢကတီၢ်န့ၣ်နီၤ ကီၢ်လၢဘီဒီး လီၤမၢ်က့ၤဝဲဒၣ်ဖဲအမဲာ်ညါတထံၣ်ဃီန့ၣ်လီၤ. နီၢ်ထူခါ ဘၣ်ဟ့ၣ်လီၤသးဒီး ဘၣ်ထဲးဂံၢ်ထဲးဘါလၢကစၢ်ဂံၢ်ဘါလီၤနီၤ. တဘျီညါအံၤဒုး ကစၢ်ဘၣ်ကုာ်ဂ့ၤလီၤယၤဒီး နီၢ်ထူခၣ်ကသါန့ၢ်ကလံၤလၢဆူၣ်ဆူၣ်တထံၣ်ဘျီဒုးန့ၣ်နီၤ, နီၢ်ထူခၣ်စံၣ်ဝၢ်လီၤဝဲဒၣ်လၢသဝီတဖျၢၣ်အံၤပူၤလၢအချ့န့ၣ်လီၤနီၤ. တၢ်လီၤဆီဒုးလီၤဆီဖးဒိၣ်ညါ, နီၢ်ထူခၣ်န့ၣ်နီၤ အဝဲစံၣ်နုာ်လီၤလၢသဝီပူၤတထံၣ်န့ၣ်နီၤ စံၣ်လၢအစ့ၢ်ဆူၣ်ဆူၣ်လီၤယၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်လဲၤက့ၤဖံးမၤနီၤ, တဂၤလၢတၢ်ဖံးတၢ်မၤအိၣ်ဒီး အဝဲသ့ၣ်မၤတၢ်ကျီကျါလီၤ. ပှၤလၢအိၣ်လၢဟံၣ်ပူၤဃီပူၤလၢဒိထီၣ်မ့ၤဖီထီၣ်ထံသ့ၣ်တဖၣ်န့ၣ် ဖီထီၣ်တၢ်ကျီကျါ, ပှၤလ့ၣ်ထီၣ်လ့ၣ်လိၤလၢကျဲပူၤသ့ၣ်နၤသ့ၣ် နၤဂ့ၤသ့ၣ်န့ၣ် အဝဲသ့ၣ်လ့ၣ်လိၤတၢ်ကျီကျါလီၤ. လီၤအကၢ်သိးဒီး အဝဲသ့ၣ်တထံၣ်နီၢ်ထူခၣ်ဘၣ်နီၤ. နီၢ်ထူခၣ်န့ၣ်သ့ၣ်ညါလံနီၤ, တၢ်ဝဲအံၤဒုး ကဘၣ်မ့ၢ် မ့ၣ်အူဒၢတဖျၢၣ်အံၤအစိကမီၤလီၤ. နီၢ်ထူခၣ်န့ၣ်နီၤ အဝဲစံၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ်အကျါလီၤ. အဝဲစံၣ်စံၣ်စံၣ် ဘၣ်သးကိးကသါတကဲလၢၤဘၣ်နီၤ. တၢ်တမ့ၢ်ကိးကသါဘၣ်နီတဘျီမ့ၢ်ဧါနီၤ. နီၢ်ထူခၣ်န့ၣ်နီၤ ဘၣ်သးကသါညါန့ၣ်တကဲလၢၤဘၣ် နၤအံၤသ့ၣ်န့ၣ်နီၤ လၢသးပူၤ မ့ၢ်သံသံဒၣ်ဝဲ အဝဲပံၤဃာ်အထးခိၣ်န့ၣ်နီၤ, အဝဲအ့ၣ်စံၣ်လီၤပၠးဒီးအထးခိၣ်အဘျုးန့ၣ်နီၤ, အ့ၣ်တံၢ်လီၤဝဲအဖီခိၣ်ဖီလာ်လီၤဒုးန့ၣ် ဘၣ်ယိၣ်လၢအကကသါဘၣ်မးနီၤ. ပံၤဃာ်ဒီးအနါဒ့လီၤဒုးန့ၣ်နီၤ, နီၢ်ထူခၣ်န့ၣ် ဟးဃုသဝီခၢၣ်သးန့ၣ်လီၤ. နီၢ်ထူခၣ်စံၣ်ကအိၣ်တစိၢ်ဖိဘျီဒုးန့ၣ် နီၢ်ထူခၣ်ထံၣ်ကၠိလၢမ့ၣ်အူကဲၤထီၣ်ဖးဒိၣ်တပူၤန့ၣ်လီၤ. နီၢ်ထူခၣ်န့ၣ်နီၤ တုၤလၢထံၣ်မ့ၣ်အူပူၣ်လီၤဒုးန့ၣ် အဝဲလဲၤစံၣ်ဃီၤဝဲဒၣ်လၢမ့ၣ်အူပူၣ်တပူၣ်အံၤအအိၣ်န့ၣ် မ့ၢ်နၤနီၤ, လၢမ့ၣ်အူတပူၣ်အံၤအဖီခိၣ်န့ၣ် ပိာ်ခွါဖိတဂၤ ဘၣ်တၢ်သၣ်အီၤဒီးမ့ၣ်အူမးနီၤ, ကၢ်သိးဒီးပှၤကၣ်အီၣ်ညၣ်သ့ၣ်နၤသ့ၣ်န့ၣ်နီၤ, ပှၤစၢဃာ်လၢနီၣ်လဲၤဖးထီတဘိလိၤဘျီဒုးန့ၣ် ပှၤပိၢ်ရ့ၤအီၤဃဲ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 . ဖဲန့ၣ်အဆၢကတီၢ်န့ၣ်နီၤ မ့မ့ၢ်လၢပိာ်ခွါဖိ မ့ၣ်အူဒၢကစၢ်ပိာ်ခွါဖိတဂၤဟီဒုး အတဟူးတဂဲၤဒီး တနီၣ်သူၣ်နီၣ်သးလၢၤဘၣ်, မ့ၢ်အသံလံဧါဒုး တသ့ၣ်ညါက့ၢ်ဘၣ်နီၤ. နီၢ်ထူခၣ် လီၤဘှံးလီၤတီၤလၢာ်လံနီၤ, နီၢ်ထူခၣ်နၤအံၤသ့ၣ်န့ၣ် မၤတပ့ၢ်လၢၤဘၣ်, ဘၣ်သးကသါညါန့ၣ် တကဲတကီလၢၤဘၣ်နီၤ, မဲာ်ထီၣ်ဂီၤနါထီၣ်ဂီၤလၢာ်လံ, အိၣ်တီၢ်အံၤကသံလီၤဝဲအံၤဒုး မ့ၢ်တကသါဘၣ်ဘၣ်ဒုး ကလံၤဒၢကသဲၣ်ဖးလီၤဒုးန့ၣ်နီၤ, အိၣ်တီၢ်အံၤကသံလီၤ. သနာ်က့သ့ၣ်န့ၣ် နီၢ်ထူခၣ်န့ၣ် မ့ၢ်သံသံဒၣ်ဝဲယၤဒီးနီၤ, ပာ်လီၤသးဒ်န့ၣ်ဘျီဒုးန့ၣ် နီၢ်ထူခၣ်ကရီကဒးလဲၤထၢန့ၢ်သ့ၣ်မုၢ်ခံဖးဒိၣ်တခံလီၤဒုးန့ၣ်နီၤ, တီၢ်လီၤဝဲဒၣ်ပှၤအိၣ်ခိးပိၢ်ရ့ၤ ပှၤအိၣ်ခိးဃၣ်တၢ်ခံဂၤအံၤ အခိၣ်သၣ်ဃံလၢလၢလၢတီၢ်န့ၣ်လီၤနီၤ. တုၤလၢပှၤခံဂၤအံၤ လၢတဖျးမဲာ်တီၢ်ပူၤတၢ်ဟူးထီၣ်တထံၣ်မုၢ်လံၤမုၢ်ပှၢ်ဘၣ် ဘၣ်တၢ်တီၢ်အဃိသတးန့ၣ် အဝဲသ့ၣ်နၤအံၤသ့ၣ်န့ၣ် လီၤဃံၤသးပ့ၤနီၣ်သးဖဲန့ၣ်ယၤဒီးနီၤ. နီၢ်ထူခၣ်ဟးကွၢ်တၢ်အိၣ်သးပျံၤလၢတၢ်စၢဃာ်အီၤသ့ၣ်တဖၣ်အံၤန့ၣ်မးနီၤ, တၢ်န့ၣ်နဘၣ်တွံၢ်ဃီၤဂ့ၤလၢ တလၢထီၣ်မ့ၣ်အူပူၣ်ဝံၤမးနဘၣ်ပာ်လီၤမးနီၤ. ဖဲန့ၣ်နီၢ်ထူခၣ်ကရီကဒါ ထၢက့ၤ မ့ၣ်အူဒၢကစၢ်ပိာ်ခွါဖိတဂၤအံၤ လၢအယံၤထီၣ်ဒီးမ့ၣ်အူပူၣ်လီၤဒုးန့ၣ်နီၤ, နီၢ်ထူခၣ်န့ၣ် တီၢ်တဲာ်လီၤဝဲဒၣ်ပျံၤတထံၣ်ဃီန့ၣ်နီၤ, ပိာ်ခွါဖိတဂၤအံၤ လီၤတဲာ်ဝဲဒၣ်လၢ မ့ၣ်အူပူၣ်ကပၤန့ၣ်လီၤ. နီၢ်ထူခၣ်န့ၣ်နီၤ မၤတပ့ၢ်လၢၤဘၣ်, ဂံၢ်ဘါတအိၣ်လၢၤဘၣ်, ဘၣ်သးကသါညါန့ၣ် တကဲတကီလၢၤဘၣ် ကသံလီၤနီၤ, ဟူးထီၣ်က့ၤသ့ၣ်တန့ၢ်လၢၤဘၣ်. သနာ်က့သ့ၣ်န့ၣ် နီၢ်ထူခၣ်န့ၣ်နီၤ အဝဲဂုာ်ကျဲးစၢးလဲၤဝဲဒၣ်လၢ ပိာ်ခွါဖိတဂၤအံၤအအိၣ်လီၤဒုးန့ၣ် ထိၣ်ဟူးထိၣ်ဂဲၤဝဲဒၣ် မ့ၣ်အူဒၢကစၢ်ပိာ်ခွါဖိတဂၤအံၤန့ၣ်လီၤနီၤ. သနာ်က့သ့ၣ်န့ၣ် ပိာ်ခွါဖိတဂၤအံၤ တဟူးတဂဲၤလၢၤဘၣ်, ဘၣ်ဒီးအသးသမူတအိၣ်လၢၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် နီၢ်ထူခၣ်ကရီကဒါထုးထီၣ်မ့ၣ်အူဒၢလၢအကုပူၤဘျီဒုးန့ၣ်နီၤ, နီၢ်ထူခၣ်လီၤဃံၤဝဲဒၣ်ဖဲ မ့ၣ်အူဒၢကစၢ်ပိာ်ခွါဖိတဂၤအံၤ အကပၤလီၤဒုးန့ၣ် နီၢ်ထူခၣ် အသးသမူဟးထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤနီၤ. ဘၣ်တနံၤန့ၣ်နီၤ, ပှၤဒီမါဝၤခံဂၤ, ပှၤဒီမါဝၤခံဂၤအံၤန့ၣ် အဲၣ်လိာ်သးဒိၣ်မး, အဝဲသ့ၣ်အီလုၢ်ထံလၢထံကျိတဘိပူၤမးနီၤ, အီလုၢ်ထံလၢထံလီၤဆူထံကျိတဘိပူၤဘျီဒုးန့ၣ် အဝဲသ့ၣ်ကိးဃီၤဝဲဒၣ်, ဖိခွါ, ဟးက့ၤလိာ်ကွဲလၢအံၤ, လၢန့ၣ်ထံယီၤဒိၣ်မး လဲၤလၢထံယီၤအကျါတဂ့ၤယၤဒီး ဟးက့ၤအီလုၢ်ထံလၢအံၤဟီယၤဒီးနီၤ. ပှၤလၢကိးက့ၤတၢ်န့ၣ်န့ၣ် မ့ၢ်ဝဲဒၣ်နီၢ်ထူခၣ်န့ၣ်လီၤ. မ့မ့ၢ်လၢပှၤလဲၤတဖိစံၣ်ဃီၤလၢအဖိအိၣ်ဒီး ကၠီၤထီၣ်အဖိဒီး အဲၣ်ဂၢ်အဖိတဂၤအံၤဟီဒုးန့ၣ် မ့ၢ်ဝဲဒၣ် မ့ၣ်အူဒၢကစၢ် န့ၣ်လီၤ. အဝဲသ့ၣ်ခံဂၤ အဲၣ်လီၤအသးထီၣ်ပှၢ်ဝံၤဘျီဒုန့ၣ်နီၤ အိၣ်ဃုာ်ဆိးဃုာ်ဒီး န့ၢ်ဘၣ်ဝဲဒၣ်အဖိတဂၤလံန့ၣ်လီၤ. ပကက့ၤကဒါအံၤလၢအလီၢ်ခံတစဲးဖိနီၤ. ဖဲလၢနီၢ်ထူခၣ် လီၤဃံၤဖဲ မ့ၣ်အူကစၢ် မ့ၣ်အူဒီးကစၢ်ပိာ်ခွါဖိတဂၤအံၤအကပၤဘျီဒုန့ၣ်နီၤ မ့မ့ၢ်လၢမ့ၣ်အူဒီးကစၢ်ပိာ်ခွါဖိတဂၤအံၤဟီဒုန့ၣ် နီၣ်ထီၣ်ကဒါအံၤအသးဒီး ကရီကဒါ ကၠီထီၣ်နီၢ်ထူခၣ်ဘျီဒုန့ၣ်နီၤ ဝံထီၣ်က့ၤဒီးကုသ့ၣ်မနုၤသ့ၣ်ဒီးမ့ၣ်အူဒၢဘျီဒုန့ၣ် စံၣ်ဟးထီၣ်ကွံာ်လၢသဝီတဖျၢၣ်အံၤပူၤန့ၣ်လီၤ. မ့ၣ်အူဒီးကစၢ်ပိာ်ခွါဖိတဂၤအံၤန့ၣ်နီၤ ကၠီပၠးဒီး နီၢ်ထူခၣ်တခီခီဒီး ဘၣ်စံၣ်ဝဲဒၣ်န့ၣ်လီၤ. တုၤလၢပှၤဒူဖိသဝီဖိသ့ၣ်တဖၣ်န့ၣ်နီၤ သ့ၣ်ညါတၢ်ဝဲဘျီဒုန့ၣ် လူၤ လူၤမ့ၢ်ချုး လူၤမ့ၢ်ချုးမၤသံဝဲခဲလၢာ်ယါဒီးနီၤ ပိာ်ခွါဖိတဂၤအံၤ တုၤလၢအစံၣ်တုၤလၢထံကျိနံၤဘျီဒုန့ၣ်နီၤ အဝဲကွံာ်သဲၣ်ဖးဂ့ၤဝဲဒၣ်မ့ၣ်အူဒၢတဖျၢၣ်အံၤထီၣ်လးဘျီဒုန့ၣ်နီၤ မ့ၣ်အူဒၢတဖျၢၣ်အံၤ သဲၣ်ဖးလီၤကရဲဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်နီၤ ပိာ်ခွါဖိတဂၤအံၤ ကိးပသူထီၣ်ဒီးအကလုၢ်ဖးဒိၣ် ဒီးတဲဝဲဒၣ်လၢ စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် မ့ၣ်အူဒီးကစၢ်ဧၢယါဒီးနီၤ နထူၣ်ဖျဲးထီၣ်ဘၣ်လံ. တၢ်ဒုးဂၤတၢ်ဖီၣ်ဂၤတၢ်စၢဃာ်နၤတအိၣ်နီတမံၤလၢၤဘၣ် နထူၣ်ဖျဲးထီၣ်လံ. ဒ်သိးဒီးယပျၢ်ထူၣ်ဖျဲးထီၣ်နၤအသိးန့ၣ်နီၤ နၤစ့ၢ်ကီးမၤစၢၤက့ၤယၤဒ်သိးဒီး အဝဲသ့ၣ်လူၤယၤသုတချုးတဂ့ၤ. မ့ၢ်ဘျီဒုန့ၣ် မၤစၢၤယၤဒ်သိးဒီး ယကန့ၢ်အိၣ်ဘၣ်ဒီး ပိာ်မုၣ်ဖိတဂၤအံၤဒ်သိးသိးယါဒီးနီၤ. စီၤထူခၣ်န့ၣ်နီၤ ကိးပသူဒီးတဲထီၣ်ဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ တဲကဒီးဝဲဒၣ်လၢ စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် နသုဒီးယၤတဘၣ်ဆၢဘၣ်ကွၢ်ဘၣ်ဃးလိာ်သးနီတမံၤလၢၤဘၣ်. နသုအိၣ်လၢနသုကစၢ်လီၢ်ကစၢ်ကျဲဒီး ယဲယကအိၣ်လၢယကစၢ်လီၢ်ကစၢ်ကျဲလီၤယါဒီးနီၤ. ဖဲန့ၣ်နီၤ လီၤဂာ်ကၢ်သိးဒီးတၢ်ဒူၣ်အဆၢတၢ်ကပီၤတခါန့ၣ် ကပီၤထီၣ်ဖဲထံကျိနံၤဘျီဒုန့ၣ်နီၤ ပှၤသ့ၣ်တဖၣ်န့ၣ် ကွၢ်စိာ်တၢ်လၢအယံၤဒီး မၤတၢ်တဘၣ်နီတမံၤလၢၤဘျီဒုဒီးနီၤ ပှၤသဝီဖိလၢလူၤအီၤတဒူၣ်အံၤန့ၣ် လူၤအဝဲသ့ၣ်တဒူၣ်အံၤန့ၣ်နီၤ ဂုာ်လီၤကဒါအံၤအလီၢ်ခံကယီကယီဒီး က့ၤကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤ နီၢ်ထူခၣ်ကၠီၣ်ထီၣ်မဲာ်ချံဘျီဒုန့ၣ် ဟးကွၢ်တၢ်လၢအကပိာ်ကပၤခိၣ်ဃၢၤန့ၣ်လီၤ. နီၢ်ထူခၣ် တၢ်လီၢ်ဃၢၤ နီၢ်ထူခၣ်မံနီၤလၢ မ့ၣ်အူဒၢကစၢ်ပိာ်ခွါဖိတဂၤအံၤ အစုဒုၣ်တီၤလိၤန့ၣ်လီၤ. ဟါ ယတုၤဖဲလဲၣ်ကၠီ, တ့မုၢ်, ပဟးက့ၤတုၤလၢထံကျိနံၤလံ. ဟါ, ကၠီဧၢ, ယဆိကမိၣ်လၢ နသံလံတမ့ၢ်ဧါ, ဒ့မုၣ်နၤအံၤသ့ၣ်န့ၣ်, ဒ့မုၣ်လီၤဃံၤသံလၢနကပၤလီၤတမ့ၢ်ဧါ. ဖဲန့ၣ်နီၤ မ့ၣ်အူဒၢကစၢ်ပိာ်ခွါဖိတဂၤအံၤန့ၣ် တဲပၠးအံၤဝဲဒၣ် နီၢ်ထူခၣ် ကယဲၢ်မ့ၢ်တၢ်ကဲထီၣ်သးခဲလၢာ်ခဲဆ့န့ၣ်လီၤ. ခီဖျိလၢမ့ၣ်အူဒၢကစၢ်ပိာ်ခွါဖိတဂၤအံၤ အတၢ်ကတိၤတထံၣ်အဃိသတးန့ၣ် နီၢ်ထူခၣ် ဟးက့ၤမူထီၣ်ဂ့ၤန့ၣ်လီၤ. အတၢ်ကတိၤတထံၣ်ဟီဒ်န့ၣ် ဖဲလၢအကွံာ်သဲၣ်ဖးဂ့ၤအမၤထူၣ်ဖျဲးထီၣ်က့ၤ မ့ၣ်အူဒၢတဖျၢၣ်အံၤအကစၢ်အဆၢကတီၢ်န့ၣ်နီၤ တဲဝဲဒၣ်လၢ မၤစၢၤယၤဒ်သိးဒီး ယကအိၣ်ဘၣ်ဒီး ပိာ်မုၣ်ဖိတဂၤအံၤဒ်သိးသိးတမ့ၢ်ဧါ. တုၤလၢအဝဲကအိၣ်ဘၣ်သးဒ်သိးသိးဘျီဒုန့ၣ်နီၤ ပိာ်မုၣ်ဖိတဂၤအံၤ မ့ၢ်အိၣ်မူမးလီၤ နအိၣ်ဒီးအီၤဒ်သိးသိးကသ့တမ့ၢ်ဧါ. အီၤနၤအံၤသ့ၣ်န့ၣ် အကဘၣ်ကဲထီၣ်ပှၤကညီအမျး 100 ပှဲၤပှဲၤမးဒီး အဟဲအိၣ်ဒီးနီၢ်ထူခၣ်ကန့ၢ်လီၤတမ့ၢ်ဧါ. ခီဖျိလၢအတၢ်ကတိၤတထံၣ်အဃိသတးဒီးနီၤ မ့ၣ်အူဒၢကစၢ်ပိာ်ခွါဖိတဂၤအံၤန့ၣ် အန့ၢ်ကဲဝဲပှၤကညီအမျး 100 ပှဲၤပှဲၤက့ၤ, မ့ၢ်လီၤဒုန့ၣ်နီၤ ပိာ်မုၣ်ဖိလၢအအဲၣ်ဝဲဒၣ်ဒိၣ်မးတဂၤအံၤန့ၣ် မူထီၣ်က့ၤက့ၤတမ့ၢ်ဧါ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒ်သိးဒီး ဖါတံၢ်တဂၤတဲပၠးယၤန့ၣ်နီၤ ယက့ၤတဲကဒါက့ၤ မ့ၢ်တဘၣ်ခဲလၢာ်ဘၣ် အလီၤဖျဲၣ်လီၤဟိမ့ၢ်အိၣ်မးနီၤ. ဝံသးစူၤဒီး ကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.